န့ၣ် ယနာ်စ့ၢ်ကီး. အဃိသတးဒီး တၢ်ဆိကတၢၢ်အီၤဒ်ဒီး ပကဟံးန့ၢ် တၢ်ဆၢကတီၢ်တစဲးဖိန့ၣ်လီၤ. လံာ် 1 ပ့းတရူး အဆၢဖးဒိၣ် 2 အဆၢဖိ 21, လံာ် 1 ပ့းတရူး အဆၢဖးဒိၣ်, sorry, လံာ် 1 ပ့းတရူး အဆၢဖးဒိၣ် 2 အဆၢဖိ 21, ပကဖးအီၤတုၤလၢ 25 အကတၢၢ်လီၤ. အဂ့ၢ်ဒ်အံၤ, သုဒိးတၢ်ကိးန့ၢ်သုဆူအဝဲန့ၣ်လီၤ. အဂ့ၢ်ဒ်အံၤ, ခရံာ်ဒိးတၢ်လၢပဃိ, ဒီးပာ်လီၤတဲာ်အဒိအတဲာ်, ဒ်သိးပကယီၢ်ခီၣ်လီၢ်န့ၣ်လီၤ. အဝဲဒၣ်တမၤဘၣ်တၢ်ဒဲးဘးဘၣ်, ဒီးတၢ်တထံၣ်န့ၢ်ဘၣ်တၢ်လီတၢ်ဝ့ၤလၢအထးခိၣ်ဘၣ်. ဘၣ်တၢ်ဒုၣ်ဒွဲၣ်, ဒီးတဒုၣ်ဒွဲၣ်ဆၢဘၣ်ဝဲဘၣ်. ဒိးတၢ်, ဒီးတကတိၤပျံၤဘၣ်တၢ်ဘၣ်. မ့ၢ်အအးလီၤအသးလၢပှၤစံၣ်ညီၣ်တၢ်တီတဂၤအစုပူၤလီၤ. အဝဲဒၣ်အကစၢ်ဒၣ်ဝဲဒိးပတၢ်ဒဲးဘး လၢသ့ၣ်အလိၤ, လၢအနီၢ်ခိဒၣ်ဝဲအပူၤ, ဒ်သိးပကသံကွံာ်လၢတၢ်ဒဲးဘး, ဒီးပကမူထီၣ်လၢတၢ်တီတၢ်လိၤအပူၤလီၤ. ဒီးသုဘျါက့ၤလၢအဝဲဒၣ်ဘၣ်တီၢ်အပူၤလီၢ်အဃိလီၤ. အဂ့ၢ်ဒ်အံၤ, သုမ့ၢ်တ့ၢ်ဒ်သိလၢဟးဖျိးကျဲအသိးန့ၣ်, ဘၣ်ဆၣ်ဒီးခဲကနံၣ်အံၤ, သုတုၤက့ၤလၢပှၤကွၢ်သိ, ဒီးသုသးအပှၤကွၢ်တၢ်တဂၤအအိၣ်န့ၣ်လီၤ. တနံၤအံၤ, တၢ်ဟ့ၣ်ဂံၢ်ဘါဒီးကမ့ၢ်စ့ၢ်ကီး, တၢ်အုၣ်သးဒီးကမ့ၢ်စ့ၢ်ကီး, တၢ်လဲၤခီဖျိတဒိၣ်တဆံးဒီးကမ့ၢ်စ့ၢ်ကီးဝဲအဃိသတးဒီး, ယဃုထၢထီၣ်လံာ်စီဆှံ တၢ်မ့ၢ်တၢ်တီတတီၤအံၤန့ၣ်လီၤ. ဒီးအခိၣ်တီဒ်ဒီး ကမ့ၢ်ဝဲဒၣ် ယပာ်လီၤလၢဒိတဲာ်လၢအဂ့ၤလီၤမး, ဒိတဲာ်လၢအဂ့ၤ, ဒိတဲာ်လၢအဂ့ၤ ဒိထီၣ်ထီဒ်ဒီး ယဆိကမိၣ်ကမ့ၢ်ဝဲဒၣ်ကစၢ်ခရံာ်လီၤမးနီၤ. ကစၢ်ခရံာ်ဒ်ဒီး အဝဲဒ်ဒီးဒိထီၣ်ထီ အဂ့ၤကတၢၢ်လီၤမးနီၤ. လၢပကြၢးလူၤထွဲ, ပိာ်ထွဲ, မူထွဲမၤထွဲအီၤန့ၣ်လီၤ. ပကွၢ်က့ၤလံာ်ယိၤနါန့ၣ် အိၣ်ဒၣ်လွံၢ်ဆၢဒိၣ်ဖိလီၤ. ဒီးပတတဲလၢာ်လၢအသ့စ့လၢၤဘၣ်. လံာ်ယိၤနါအဆၢဒိၣ် 1, 2, 3, 4, ဒီးအတၢ်ဂ့ၢ်မိၢ်ပှၢ်န့ၣ် ဒ်မ့ၢ်ကတၢ်သးဝံၣ်ဖိလၢပသးဝံၣ်အီၤ, ပသးဝံၣ်သကိးအီၤအသိးန့ၣ်လီၤ. မ်တစဲးဖိယအဲၣ်ဒိးဖးဖျါလီၤ လံာ်ယိၤနါအဆၢဖးဒိၣ် 3 မးနီၤ. လံာ်ယိၤနါအဆၢဖးဒိၣ် 3 အဆၢဖိ 5, အဆၢဖိ 5 ဒီးတုၤလၢအဆၢဖိ 10 ဘၣ်နီၤ. ဝံသးစူၤ ယကဖးထီၣ်အီၤ ဒီးပကဟံးန့ၢ်သကိးသးတၢ်ဂံၢ်တၢ်ဘါတက့ၢ်. ဒီးပှၤနံၤနဝ့ဖိန့ၣ်နာ်ယွၤ, ဒီးကိးထီၣ်တၢ်ဒုၣ်တၢ်အီၣ်ဒ်သိး ဒီးသိးထီၣ်ထၢၣ်အတၢ်ကံးညာ်, ဝံသးစူၤ ယကဖးသီတဘျီ. ဒီးပှၤနံၤနဝ့ဖိန့ၣ်နာ်ယွၤ, ဒီးကိးထီၣ်တၢ်ဒုၣ်တၢ်အီၣ်, ဒီးသိးထီၣ်ထၢၣ်အတၢ်ကံးညာ်, လၢအဒိၣ်ပၢၢ်လၢအဆံးလီၤ. ဒီးတၢ်ကတိၤတုၤဘၣ်နံၤနဝ့အစီၤပၤ, ဒီးအဝဲဒၣ်ဂဲၤဆၢထၢၣ်လၢအလီၢ်ပစိာ်အဖီခိၣ်, ဒီးဘ့ၣ်လီၤကွံာ်စီၤပၤအကူအသိး, ဒီးကျၢၢ်ဘၢအသးလၢထၢၣ်အတၢ်ကံးညာ်, ဒီးဆ့ၣ်နီၤဝဲလၢဖၣ်ဆါအကျါ. ဒီးစီၤပၤဒီးအပဒိၣ်ဖးဒိၣ်တဖၣ် မၤလိာ်တၢ်သတးဒီး, ပှၤကိးထီၣ်တၢ်လၢနံၤနဝ့ဒီဝ့ၢ်ညါအပူၤ, ဒီးစံးဝဲဒၣ်, ပှၤကညီမ့ၢ်ဂ့ၤ, ဆၣ်ဖိကီၢ်ဖိမ့ၢ်ဂ့ၤ, ဂီၤဘုၣ်ဂီၤဖံးမ့ၢ်ဂ့ၤ, သိဒီးမဲာ်တဲးလဲးမ့ၢ်ဂ့ၤ, မ်အသုတအီၣ်ကွၢ်တၢ်နီတမံၤတဂ့ၤ, မ်အသုတအီၣ်အဆၣ်, ဒီးအသုတအီထံတဂ့ၤ. မ်ပှၤကညီဒီးဆၣ်ဖိကီၢ်ဖိ အိၣ်ကျၢၢ်ဘၢအသးဒီးထၢၣ်အတၢ်ကံးညာ်, ဒီးမ်အကိးပသူထီၣ်ဆူယွၤတက့ၢ်. ဒီးမ်အဃၣ်ကွံာ်အသးလၢကျဲအၢ, ဒီးလၢအဂုာ်ဆူၣ်ပျိဆူၣ်တၢ်လၢအဝဲလၢအစုပူၤန့ၣ်တက့ၢ်. ဘၣ်တဘၣ်ယွၤကဃၣ်အသး, ဒီးပီၢ်ယၢ်လီၤက့ၤအသး, ဒီးဃၣ်ကွံာ်အသးလၢအသးကဲထီၣ်, ဒ်သိး ပသုတတုၤလၢတၢ်ဟးဂီၤတဂ့ၤန့ၣ် မ့ၢ်မတၤသ့ၣ်ညါတဂၤလဲၣ်. ဒီးယွၤထံၣ်ဘၣ်အတၢ်မၤတဖၣ် လၢအဃၣ်ကွံာ်အသးလၢအကျဲအၢလီၤ. ဒီးယွၤပီၢ်ယၢ်လီၤက့ၤအသးလၢတၢ်အၢလၢအဆံး, လၢသးကမၤအီၤ, ဒီးတမၤဘၣ်ဝဲဘၣ်. ပတၢ်အိၣ်မူလၢဟီၣ်ခိၣ်အံၤ တဘျီတဘျီ ပှၤအဂၤဒုဒီးယတတဲဘၣ်, ယထံၣ်လီၤက့ၤ ယတၢ်အိၣ်မူ ယတၢ်ဂံၢ်စၢ်ဘါစၢ်, ယတၢ်အိၣ်မူလီၤဂာ်ဒီးစီၤယိၤနါအတၢ်အိၣ်မူ ဆိၣ်ဆိၣ်လီၤ ပယီၤဖိတဲဝဲဒၣ်. ဒ်န့ၣ်အသိးဟီၣ်ခိၣ်လၢမုၢ်မဆါတနံၤအတၢ်အိၣ်မူအါဒၣ်တက့ၢ်, မ့ၢ်ကလီၤဂာ်စ့ၢ်ကီးဒီး စီၤယိၤနါအတၢ်အိၣ်မူဧါဒီး ယတဲတဘၣ်စ့ၢ်ကီးဘၣ်နီၤ. ကစၢ်ယွၤတဲတၢ်အီၤန့ၣ်တမျိုး, ဟီၣ်ခိၣ်ဖိအတၢ်ဘၣ်သးအီၤတမျိုး, တဘျီဘျီကစၢ်ယွၤအတၢ်ဘၣ်သးဒီးဟီၣ်ခိၣ်ဖိအတၢ်ဘၣ်သးန့ၣ်န့ၣ် တဘျီတဘျီန့ၣ် ကဲထီၣ်တၢ်ကီတၢ်ခဲလၢတၢ်ဘၢၣ်စၢၤသ့မ့ၢ်နီၤ. ဘၣ်ဆၣ်သနာ်က့ဒီး ပကထံၣ်ဒိတဲာ် ပကကွၢ်ဒိတဲာ်စီၤယိၤနါလီၤ. စီၤယိၤနါကစၢ်ယွၤမၢအီၤ လၢကဘၣ်လဲၤတဲဘၣ်ပှၤနံၤနဝ့ဖိသ့ၣ်တဖၣ်. နံၤနဝ့ဝ့ၢ်ပူၤန့ၣ် ပမ့ၢ်ကွၢ်လံာ်စီဆှံအပူၤန့ၣ် ဆၢဒိၣ် 4 အကတၢၢ်န့ၣ် ထဲလၢပှၤဖိသၣ်လၢအတသ့ၣ်ညါစုစ့ၣ်စုထွဲန့ၣ် အိၣ်ဝဲဒၣ် 112 ဘျီလၢအဘျဲၣ်မ့ၢ်နီၤ. အဝဲအံၤန့ၣ် တမ့ၢ်တၢ်ပီးတၢ်တီဘၣ် ပှၤသူၣ်က့သးပှၢ်နီၤ ပှၤသူၣ်စၢ်သးဘီၣ် ပတတဲဒံးဘၣ်မ့ၢ်နီၤ. အဃိသတးဒီး တဘျီတဘျီန့ၣ် ယဆိကမိၣ် ပှၤကညီအတၢ်အိၣ်မူန့ၣ် ကိးဝဲခဲဝဲကစီဒီလီၤ. လၢကအိၣ်မူပိာ်ယွၤအကျဲ, ဒီးကအိၣ်မူသ့အၢၣ်လီၤတူၢ်လိာ်ယွၤအတၢ်ဘၣ်သး. ယအဲၣ်ဒိးတဲတၢ်ဒိဖိတခါလီၤ. တၢ်ဒိဖိတခါန့ၣ် ယသဘောကျအီၤ ယတဲဝံၤတဲက့ၤ တဲဝံၤတဲက့ၤလီၤ. တဲဝဲဒၣ် သရူးအဘီဒီကသံၣ်သရၣ်အိၣ်တဂၤ, သရူးအဘီဒီကသံၣ်သရၣ်တဂၤန့ၣ် အဝဲလၢဟံၣ်မဲာ်ညါန့ၣ်ကွဲးလီၤဝဲဒၣ် သးကူစါဝဲပျိၢ်တကူဘၣ်. ပှၤလၢအပျိၢ်တကူသ့ၣ်တဖၣ်န့ၣ်ဟဲ, သးကူစါဘျၢထီၣ်အသ့လီၤ. ဖိသၣ်စၢ်တဂၤဟဲကိးအပၢ်လၢအပျိၢ်တကူ, ဆူသရူးအဘီဒီသရၣ်ဖးဒိၣ်တဂၤအအိၣ်. ဘျီဒီး သရူးအသရၣ်တဂၤန့ၣ် ပာ်လီၤဝဲဒၣ်သ့ၣ်ဘၣ်ဖးလဲၢ်တဘ့ၣ်. ဘျီမၢဝဲဒၣ်ပှၤသးစၢ်တဂၤန့ၣ် အပၢ်လၢအပျိၢ်တကူအမံနီၤ. ဘျီထါတီၢ်လီၤဝဲဒၣ်သ့ၣ်ဘၣ်ဖးဒိၣ်အသီတဘ့ၣ်, ဘျီကိးန့ၢ်ဝဲဒၣ်လၢပျံၤ, ယီၢ်လံၣ်လူၢ်တဖုထီပသံဝဲန့ၣ်. အဘျီဒီးအပၢ်တဂၤအပျိၢ်ဘျၢထီၣ်လိၤလီၤ. ကီၢ်တဲာ်သးလီၤ. တုၤလၢအကိးဝဲဘှ့ၣ်တစုလီၤ. ဒီးတုၤမ့ၢ်အဘှ့ၣ်ဘျီဒီး သရၣ်ဖးဒိၣ်တဂၤန့ၣ်ဘ့ၣ်လီၤကွံာ်ပျံၤ. အဘျီန့ၣ်န့ၣ် ပၢ်တဂၤန့ၣ် ဆိထီၣ်လီၤ အသးသမူမၤတအိၣ်လၢၤ. ဘျီန့ၣ်န့ၣ်န့ၣ် ဖိခွါသးစၢ်တဂၤ တဲဝဲဒၣ်အသရၣ်န့ၣ်, သးကလဲၤတၢၢ်နၤလၢပှၤဘၣ်မူဘၣ်ဒါသ့ၣ်တဖၣ်လီၤ. နတဲ နသးကူစါယပၢ်အပျိၢ်လၢအက့ၢ်ကဘၣ်ဘျၢ အခဲအံၤယကလဲၤတၢၢ်နၤလီၤ. ဖဲန့ၣ် သရူးဘီဒီအကသံၣ်သရၣ်ဖးဒိၣ်တဂၤတဲဝဲဒၣ်ဒ်အံၤဒီး, ကွၢ်အီၤ signboard လၢယကွဲးလီၤကကနန, ယကူစါတၢ်ပှၤလၢအပျိၢ်ဘျၢလီၤ. ခီပညီပှၤလၢအပျိၢ်တကူန့ၣ် လၢကဘျၢထီၣ်အဂီၢ် ယကူစါအီၤသ့. နတၢ်အသးသမူအိၣ်တအိၣ်ခါဒ်တဘၣ်ဃးဒီးယၤဘၣ်, ခဲနပၢ်အပျိၢ်ဘျၢထီၣ်လံမ့ၢ်န့ၣ်. အဃိသတးဒီး တဘျီဘျီတၢ်လၢပှၤဟီၣ်ခိၣ်ဖိန့ၣ် မၤအသးဒ်န့ၣ်ဘၣ်နီၤ, ခူၣ်တမျိုး တီၢ်ကၢ်တမျိုး တၢ်မၤအသးဒ်န့ၣ်, ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. ယတၢ်ဒိၣ်ထီၣ်, ယတၢ်ဒိၣ်ထီၣ် ဘၣ်ဃးဒီး တၢ်ကထီၣ်လံာ်စီဆှံကၠိ, တၢ်ကမၤယွၤအတၢ်မၤ, ယတဲအီၤထီဘိ ယယူၢ်သးထီဘိလီၤ. ယတမံမီၢ်နီတဘျီဘၣ်. ယသးတစဲဘၣ်, ဘၣ်ဃးလၢသူၣ်ဂ့ၢ်သးကျိၤန့ၣ်, ပဒိၣ်ထီၣ်ဘၣ်လၢတၢ်ဖှီၣ်တၢ်ယာ်လီၤ, ဒိၣ်ထီၣ်ဘျီတၢ်မိၣ်အဃုသးဒီးပဲဆၣ်လီၤ. ဃုပဲဆၣ်တကျိၤလွဲၢ်တကျိၤ, ဃုတကျိၤလွဲၢ်တကျိၤ, ဃုတကျိၤလွဲၢ်တကျိၤ, လွဲၢ်တုၤလၢတၢ်မနုၤမးတအိၣ်လၢၤဘၣ်. ဒီးပသနာ်က့န့ၣ် ကစၢ်ယွၤအတၢ်ရဲၣ်တၢ်ကျဲၤ ယနာ်အီၤတပၢၢ်လ့ၤတက့ၢ်ဘၣ်. ယမိၢ်အိၣ်ဒီးအတၢ်တိာ်ပာ်လီၤတံၢ်လီၤဆဲး, ဘါထုကဖၣ်လၢယဂီၢ်ကိးမုၢ်နံၤဒဲးအီၤန့ၣ်န့ၣ်, ယဲယတီမးတဘၣ်. နၣ်ရံၣ်ဘၣ်မိၢ်တၢ်ထုကဖၣ်လၢပှဲၤလီၤ. ကျဲလၢယနၢ်တပၢၢ်အပူၤဒၣ်လဲာ်, ယလဲၤဘၣ်ဆူလံာ်စီဆှံကၠိစ့ၢ်ကီးန့ၣ်လီၤ. ဒီးလၢတၢ်ဂံၢ်စၢ်ဘါစၢ်အပူၤဒၣ်လဲာ်န့ၣ် ဖျိထီၣ်ဘၣ်အီၤတဘျီဖိ, ဒီးလၢတၢ်ဂံၢ်စၢ်ဘါစၢ်တုၤလၢမုၢ်မဆါတနံၤန့ၣ်, မၤဘၣ်ဒ်ယွၤတၢ်ကူစီၣ်တၢ်ဖံးတၢ်မၤ, ဃုာ်ဒီးယွၤအပှၤမၤသကိးတၢ်, ဃုာ်ဒီးခရံာ်တၢ်အိၣ်ဖှိၣ်, ယၤဒီးယပှၤဟံၣ်ဖိ, တုၤလၢမုၢ်တနံၤအံၤဒၣ်လဲာ်, အဝဲယစံးဘျုးကစၢ်ယွၤ အဘျုးအဖှိၣ်ဒိၣ်ဒိၣ်အါအါန့ၣ်လီၤ. ဒ်ယစံးလၢထါအသိးလီၤ. ယတၢ်ဒိၣ်ထီၣ်သးစၢ်အခါန့ၣ်န့ၣ်, ဘၣ်ဃးလၢသူၣ်ဂ့ၢ်သးကျိၤန့ၣ်, သးတစဲဘၣ်, တဆိကမိၣ်ဘၣ်, တမံမီၢ်ဘၣ်. ယမိၢ်ဝဲဒၣ်ဝဲထီဘိတဲဝဲလၢ ဖိခွါဧၢ, နကဘၣ်မၤယွၤအတၢ်မၤ, နကဘၣ်မၤယွၤအတၢ်မၤလီၤ. ဖဲလၢနအိၣ် 7 သီအခါန့ၣ်, ယတဲဖဲအံၤဝံၤစ့ၢ်ကီးလံ, ခိၣ်အမ့ၢ်ဖးဒိၣ်လီၤပာ်နၤန့ၣ် နတသံဘၣ်. နတသံဘၣ်အဃိ နအိၣ်မူ, နအိၣ်မူအဃိသတးဒီး နကဘၣ်မၤယွၤအတၢ်မၤန့ၣ်န့ၣ် ယမိၢ်တဲယၤထီဘိလီၤ. ဘၣ်ဆၣ်ယတဆိကမိၣ်လၢအဂ့ၢ်အါလၢ်ကဲၣ်ဆိးဘၣ်မ့ၢ်နီၤ. အဝဲန့ၣ်ယတၢ်ဂံၢ်စၢ်ဘါစၢ်ဖးဒိၣ်, ဒီးယအိၣ်မူလၢတၢ်ဂံၢ်စၢ်ဘါစၢ်အပူၤ တုၤလၢမုၢ်တနံၤအံၤစ့ၢ်ကီးန့ၣ်လီၤ. ဒီးကစၢ်ယွၤသူစ့ၢ်ကီးယၤ လၢမိၢ်ပၢ်ခိၣ်နၢ်အပှၤစီဆှံတဖၣ်အသိး, တုၤလၢတနံၤအံၤစ့ၢ်ကီး, ဒ်န့ၣ်အသိး တနံၤအံၤစ့ၢ်ကီး ပသရၣ်ဒိၣ်, ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်စ့ၢ်ကီး, သူစ့ၢ်ကီးပဝဲဟံၣ်ဖိဃီဖိဒူၣ်ဖိထၢဖိ, တဘျီဘၣ်တဘျီ လၢဆၢကတီၢ်ဒ်သိးအံၤ, အဝဲအံၤန့ၣ်န့ၣ် မ့ၢ်တၢ်ဆိၣ်ဂ့ၤဖးဒိၣ်ဖးဒိၣ်လီၤ. မ်ယွၤအမံၤဒိးဘၣ်က့ၤတၢ်စံးထီၣ်ပတြၢၤ, ဒီးဘၣ်တၢ်မၤလၤကပီၤအစိၤစိၤဃၣ်ဃၣ်တက့ၢ်. ယအဲၣ်ဒိးတဲတၢ်ခံမံၤဖိန့ၣ်လီၤ. တၢ်ခံမံၤဖိ ဒိးတဲာ်လၢအဂ့ၤ, တၢတဘီန့ၣ် ပှၤခရံာ်ဖိ ဒီးတၢ်ထုကဖၣ်လီၤ. ပှၤခရံာ်ဖိဒီးတၢ်ထုကဖၣ်ဒုးအိၣ်လီၤဖးတသ့ဘၣ်. နအိၣ်ဘူးဒီးကစၢ်ယွၤ, ကစၢ်ယွၤအတၢ်ဆိၣ်ဂ့ၤလီၤဘီလီၤမုၢ်လၢနဂီၢ်လီၤ. နအိၣ်ယံၤဒီးကစၢ်ယွၤ, မုၣ်ကီၤလံၢ်ကအိၣ်ဘူးဒီးနၤလီၤ. ပှၤကူၣ်ဘၣ်ကူၣ်သ့တဂၤကွဲးဒီးဝဲဒၣ်, တၢ်ထုကဖၣ်န့ၣ် မ့ၢ်ပှၤခရံာ်ဖိအတၢ်သးထီၣ်သးလီၤအကလံၤကျိၤန့ၣ်လီၤ. ရိမ့ၤ 12, 12 အကတၢၢ်ဖိတဒ့လၢအစံးဝဲဒၣ်, လၢတၢ်ထုကဖၣ်န့ၣ် မၤသပှၢ်ပှၢ်တက့ၢ်. ယဆိကမိၣ်မ့တမ့ၢ်လၢယမိၢ်အတၢ်ထုကဖၣ်န့ၣ်, ဒီးမိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်အတၢ်ထုကဖၣ်န့ၣ်, ဆိကမိၣ်စီၤသးဒံကအိၣ်မူတုၤလၢတနံၤအံၤန့ၣ်, တမ့ၢ်တၢ်ညီတၢ်ဘှါလ့ၤတက့ၢ်လၢ စီၤသးဒံအဂီၢ်ဘါန့ၣ်, အဝဲအၢၣ်လီၤတူၢ်လိာ်အီၤ ရာခိုင်နှုန်းအပြည့်လီၤ. လၢယတၢ်ဒိၣ်ထီၣ်, မိၢ်ဂၢ်လီၤအတၢ်ထုကဖၣ်, လၢပဝဲဒီပုၢ်ဝဲၢ် 12 ဂၤ, ကစၢ်ယွၤကိးက့ၤလွံၢ်ဂၤ ခဲအံၤပတၢ်အိၣ်တ့ၢ်ဒံးမ့ၢ်ဃိးဂၤ, အဝဲမိၢ်အတၢ်ထုကဖၣ်လီၤဘီလီၤမုၢ်အဃိလီၤ. မ့တမ့ၢ်န့ၣ် တညီဘၣ်. ပမိၢ်န့ၣ်န့ၣ် ဝံအီၣ်သဲးသး, ဝံအီၣ်သဘံၣ်လၣ်, လဲၤတီလဲဝဲလၢမၠဲၣ်ယဲၢ်တဲာ်ပိာ်ဖိသးစူၤအိၣ်ဆ့က့ၤ, တုၤလၢသ့ၣ်ဆၣ်စဲးအူတၢ်, ဂီၤဟါဂီၤဟါ, လုၢ်အီၣ်ပှၤ, ဒ်န့ၣ်အသိးန့ၣ် ဘါထုကဖၣ်လၢပဂီၢ်, အဆၢတလီၤတဲာ်တူၢ်ဘၣ်န့ၣ် အဝဲတဂီၤညါအံၤ ယအဲၣ်ဒိးဟ့ၣ်လၤဟ့ၣ်ကပီၤယမိၢ်, လၢက့ၤပာ်လံလၢမူခိၣ်, ယအဲၣ်ဒိးဟ့ၣ်လၤဟ့ၣ်ကပီၤယမိၢ် လၢမၤဝဲဂ့ၤဒိၣ်မး လၢပဝဲဖိသ့ၣ်တဖၣ်အဂီၢ်, ဒီးမ့တမ့ၢ်လၢမိၢ်တၢ်ထုကဖၣ်န့ၣ် ပကလုၢ်လၢ်မၠး, တမ့ၢ်တၢ်လၢအညီအဘှါလ့ၤတက့ၢ်ဘၣ်န့ၣ် အဝဲတဂီၤညါအံၤတၢ်လၢယအဲၣ်ဒိးအုၣ်သး ဒီးတဲအီၤဖျိဖျိဖျါဖျါန့ၣ်လီၤ. သရၣ်ဖးဒိၣ် George Muller အဝဲအိၣ်မူဘၣ်ဝဲဒၣ် 52 နံၣ်ဒီး ကစၢ်ယွၤဒုးအိၣ်ဘှံးအီၤလီၤ. သရၣ်ဖးဒိၣ် George Muller အဂ့ၢ် ပကဖးဘၣ်အီၤ ကိးဂၤဒဲးစ့ၢ်ကီးန့ၣ်လီၤ. တနံၤညါအံၤ အဲၣ်ဒိးပာ်ဖျါထီၣ်ထဲတစဲးဖိလီၤ. အဝဲတၢ်အိၣ်မူတစိၤန့ၣ် 52 နံၣ်န့ၣ် အဝဲဃ့ဘါထုကဖၣ်လီၤဆီဝဲဒၣ်လၢ အတံၤအသကိးယဲၢ်ဂၤအဂီၢ် အဝဲတတ့ၢ်စၢ်လီၤတၢ်ထုကဖၣ်နီတဘျီဘၣ်. စးထီၣ်လၢအဝဲဘါထုကဖၣ်တၢ်လၢအဒီသကိးယဲၢ်ဂၤအဂီၢ်, ဘါထုကဖၣ်တၢ်စှၤလါပူၤကွံာ်န့ၣ် သကိးတဂၤန့ၣ်န့ၣ် ဟဲက့ၤတုၤဆူကစၢ်ယွၤအအိၣ်, အိၣ်ဒီးတၢ်ပီၢ်ယၢ်လီၤက့ၤသး, ဆဲးဘါထုကဖၣ်ဝဲဒၣ်အံၤဝဲဒၣ်အနံၣ် 10 ဒီး အသကိးအသီခံဂၤ စူၢ်က့ၤနာ်က့ၤကဒီးကစၢ်ယွၤ အိၣ်ဒံးဒံးခံဂၤဒံး, တၢ်ဒုးဆၢန့ၣ်လဲၤဝဲအသီ 25 နံၣ်ဒံး, 25 နံၣ်မးဒီး အသကိးအကျါတဂၤ ဟဲက့ၤဆူကစၢ်ယွၤအအိၣ် စူၢ်က့ၤနာ်က့ၤကစၢ်ယွၤ လွံၢ်ဂၤလံ. တဆိတ့ၢ်တၢ်ထုကဖၣ်လၢအသကိးယဲၢ်ဂၤအံၤအဂီၢ်ဘၣ်, ဃ့လီၤ. သကိးယဲၢ်ဂၤအံၤဒီးကမ့ၢ်ပှၤလီၤဆီဧါသၢ. တနံၤအံၤ သရၣ်ဖးဒိၣ် George Muller ပှၤလဲၤခူၣ်လီၤအီၤ, ပှၤလဲၤခူၣ်လီၤအီၤဝံၤအလီၢ်ခံမးဒီး သကိးလၢအိၣ်တ့ၢ် ပှၤယဲၢ်ဂၤတဂၤန့ၣ် ဟဲက့ၤဒီးစူၢ်က့ၤနာ်က့ၤ ကစၢ်ခရံာ်ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်န့ၣ်လီၤ. ယဖးဘၣ် သရၣ်ဖးဒိၣ် George Muller အတၢ်ထုကဖၣ် ယပီၢ်ယၢ်လီၤက့ၤယသးလီၤ. ယဲတၢ်ဂ့ၢ်တခါန့ၣ် ယဃ့ဒၣ်ခံဘျီဒီးသီဘျီလီၤ. မ့ၢ်ဒိကနၣ်ဝဲဒီးဒိကနၣ်လီၤ, မ့ၢ်တဒိကနၣ်ဒီးယဆဲးလဲၤဆူမဲာ်ညါလီၤ. ယဟဲတုၤလၢဝ့ၢ်တီအူဆီထံသီခရံာ်တၢ်အိၣ်ဖှိၣ်အပူၤ ယမၤန့ၢ်ဘၣ်တၢ်မၤလိလၢ ယဖိဒိၣ်သရၣ်ဒိၣ် အဝဲဘါထုကဖၣ် လၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်, ပှၤကိးဂၤဒဲးအဂီၢ်, လီၤဆီဒၣ်တၢ်လၢပှၤဆူးပှၤဆါသ့ၣ်တဖၣ်အဂီၢ်, လၢအဖါတံၢ်စီၤသးဒံအဂီၢ်, အဃိသတးဒီး ယတဲယဖိဒိၣ်သရၣ်စဲးစဲးဖိအပၢ်န့ၣ် ပတၢ်အိၣ်ဖှိၣ်သရၣ်ဒိၣ် ဘါထုကဖၣ်လၢပဂီၢ်အဃိပအိၣ်မူသ့လီၤ. အခဲအံၤတၢ်ကိၢ်ခါန့ၣ် ယဲယပျံၤယၤကံလီၤ. ယစံးကဲတဖျၢၣ်အံၤန့ၣ် ကဲလီၤဒၢၣ် ဒၢၣ်, မ့မ့ၢ်လၢပှၤကညီအမဲာ်န့ၣ်န့ၣ် 50 50 လီၤ. ဘၣ်ဆၣ်သနာ်က့န့ၣ် အိၣ်မူသ့တုၤလၢတနံၤအံၤ, ကသံၣ်သရၣ်တဲဝဲဒၣ်လၢတညီတဘှါလၢနဂီၢ်လၢၤဘၣ်န့ၣ်န့ၣ် အိၣ်လံတဘျုးနံၣ်လံ. အဃိယတဲထံၣ်တၢ်အဃိယအိၣ်မူတမ့ၢ်ဘၣ်, ယအိၣ်မူလၢတၢ်နာ်ကစၢ်ယွၤဒီးကစၢ်ယွၤအတၢ်သးကညီၤယၤ, ဒီးမိၢ်ပၢ်ခိၣ်နၢ်သ့ၣ်တဖၣ် အတၢ်ထုကဖၣ်, ယဟံၣ်ဖိဃီဖိသ့ၣ်တဖၣ် အတၢ်ထုကဖၣ်အဃိန့ၣ်လီၤ. ယလဲၤအိၣ်လၢမဲဆီးန့ၣ် ကဲထီၣ်တၢ်မၤလိနၤ ပအိၣ်လၢ emergency န့ၣ်န့ၣ် မဲဆီးန့ၣ် တခါန့ၣ် ပှၤလွံၢ်ဂၤလွံၢ်ဂၤမး, ပှၤက့ၤ ပှၤဟဲထီၣ်ပှၤက့ၤ ပှၤဟဲထီၣ်ပှၤက့ၤ, ဟဲထီၣ်လၢအသဲအသၣ် emergency လီၤ. က့ၤလီၤဒီးက့ၤထဲအဘျၢလီၤ. ယဲယၤဒီး အန့ၣ်န့ၣ် ပှၤဘၣ် accident ယိၤမုၣ်အဖိခွါတဂၤ ပှၤတဲလဲၤဒီးတဲဒီးမနုၤမးတသ့ဘၣ်. ယနၢ်ဟူဝဲတဲအိၣ်ဒၣ်ဒီဖိမိၢ်ခံဂၤလီၤန့ၣ် ကိးမုၢ်ဟါဒဲးန့ၣ် ဟဲအိၣ်သကိးအဖိ ဒီးဟဲမၤန့ၢ်အဖိသးရှဲယ့ ပိာ်ခွါ ကိးတဲဒၣ် cycle accident ဘျီဒီး တုၤဒၣ်လဲာ်လၢ ဝါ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 ဘျီဒီး မူက့ၤဒၣ်လၢကလံၤ ဒီးလၢကသံၣ်ကသီ ဒီးလၢပှၤသရီန့ၢ်အသွံၣ်လီၤ. တၢ်အိၣ်သးနံၣ်လွံၢ်နံၣ်လံန့ၣ် လၢ emergency အန့ၣ်န့ၣ် အရေးပေါ် ကဒ့ၣ်တဖျၢၣ်အဖီခိၣ်န့ၣ် ဒီးအိၣ်တ့ၢ်ဒၣ်ဝဲဒီးယၤဒီး ပှၤဟဲထီၣ်ပှၤက့ၤ ပှၤဟဲထီၣ်ပှၤက့ၤလီၤ. ယဲယၤတၢ်နီဝံၤဝီၤယၤလၢ တကထြၢဘၣ်တကထြၢ တကထြၢဘၣ်တကထြၢ ဒီးသုမုၢ်သးကွဲးဒီးကွဲးတတဲ တၢ်လၢ CJ န့ၣ်န့ၣ် အလၢ်လၢ်နတူၢ်ဘၣ်တသဲသးဘၣ်နၤ နကဆံၣ်ဒီးကီကီ ပှၤတဲအီထံမးအီၤ နအီထံအါဘျီ နစံၣ်ဒီးကၢဘျီန့ၣ် နတၢ်မၤတဟဲလီၤလၢၤအီၤ CJ ဝဲတနီၤနီၤဝဲကွဲးသ့ တနီၤနီၤဝဲကွၢ်အီၤသ့ ယဲတဂၤတဲလီၤကထီအံၤဒီး CJ ဒၣ်ဒီး CJ ဒၣ်ဒီး မ့ၢ်ကဝီၤလီၤစှၤသးဒ်တဂၤလၢ်ဒီးတဲတဘၣ်ဘၣ်နီၤ ဒ်လဲၣ်ဂ့ၤဒ်လဲၣ်ဂ့ၤ အိၣ်မူသ့တုၤလၢ တနံၤညါအံၤဘၣ်နီၤ အဝဲယွၤအတၢ်ဆိၣ်ဂ့ၤ ထီဘိန့ၣ်န့ၣ် ပမိၢ်န့ၣ်မ့ၢ်သိၣ်ပှၤန့ၣ်တဲပှၤလီၤ. ဖိသ့ၣ်ဧၢ, ဟ့ၣ်သုတၢ်မနုၤမးတန့ၢ်ဘၣ်. ဟ့ၣ်သုန့ၢ်ဒၣ် ဆၢဂ့ၤဆၢဝါသု, ဒီးဘါထုကဖၣ်တၢ်လၢသုဂီၢ်လီၤ. မ့ၢ်တုၤလၢသုစိၤန့ၣ် သုကမူထွဲမၤထွဲ, ဒီးသုကဟ့ၣ်နီၤလီၤကဒီးလၢသုဖိသုလံၤအစိၤ. ပမိၢ်အတၢ်ကတိၤတုၤလၢတနံၤညါအံၤန့ၣ် ပသးပ့ၤနီၣ်အီၤတသ့ဘၣ်န့ၣ်လီၤ. ယတဲထီဘိလီၤ, ယဲယဟးဆူၣ်, ခီဖျိလၢယဟးဆူၣ်အဃိန့ၣ်န့ၣ် ပှၤတနီၤထံၣ်ယၤ လၢယဟးဆူၣ်, တၢ်နဟးဆူၣ်ဒ်ပှၤကထံၣ်လၢနဟးဆူၣ်လီၤ. ဘျီဒီးပှၤတဘျီန့ၣ်န့ၣ် ပှၤတဂၤတဲယၤ, သးပှၢ်တဂၤတဲယၤ, သရၣ်ဧၢ နၤတဂၤအံၤနဟးဆူၣ်နၤလဲၣ်. ယတဲမ့ၢ်ယဟးဆူၣ်စဲဃဲ, ဘျီဒီးတဲကွၢ်ဟးကွၢ်ဟး, ကတီၢ်လီၤနသးဆံးကိ, ဘျီယဲယကွၢ်သးပှၢ်တဂၤအမဲာ်ဒီး ယတဲအီၤဒ် ဟးဆူၣ်ဂၤအရ့တဒိၣ်ဘၣ်, အရ့ဒိၣ်လၢသုတဟးပစၢ်တခါ, မ့ၢ်ဟးဆူၣ်ဒီးပိာ်ထွဲတၢ်တက့ၢ်လၢ ဟးပစၢ်ဘျီန့ၣ် ထူၣ်ဖျဲးလၢာ်လီၤနီၤ. အဃိသတးဒီး ဒ်လဲၣ်ဂ့ၤဒ်လဲၣ်ဂ့ၤလီၤနီၤ, ယတၢ်လဲၤတၢ်က့ၤတဘျီလၢ်လၢ် တဘျီဘျီန့ၣ် ယလဲၤတၢ်က့ၤတၢ်လၢတၢ်သံကဒုကစၢၢ်ကဆူးအပူၤလီၤ. ပှၤလဲၤတဘူၣ်အလီၢ်ယလဲၤဘူၣ်, ပှၤလဲၤတသ့အလီၢ်ယလဲၤသ့, ပှၤလဲၤတတုၤအလီၢ်ယလဲၤတုၤ, အဝဲန့ၣ်ကစၢ်ယွၤအတၢ်ဆိၣ်ဂ့ၤ, ဒီးကစၢ်ယွၤသူစ့ၢ်ကီးယၤ လၢတၢ်လဲၤတၢ်က့ၤအဖီခိၣ်, ယဆိကမိၣ်ယအိၣ်လၢယဟံၣ်ဒီး ယအိၣ်လၢသီလ့ၣ်ဖီခိၣ် စးကဲးဖီခိၣ်န့ၣ် ကလဲၤဒၣ်လီၤ န့ၢ်လါငါလါဘၣ်ယၤလီၤနီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤ ကစၢ်ယွၤအတၢ်ဆိၣ်ဂ့ၤ တဘျီန့ၣ်န့ၣ် ယအိၣ်လၢမၠၣ်ဝတံၣ် ယဟဲက့ၤလီၤ, ပကဟဲက့ၤလီၤဆူကီၢ်ကရ့ၣ်ပၤ, ပဟဲက့ၤတုၤလၢ ကိးဝဲဒၣ်လၢကစၢၢ်တလူၢ်န့ၣ်, ကစၢၢ်တလူၢ်န့ၣ်န့ၣ် တတုၤဒံးလၢတၢ်ဒီခိၣ်ဒံးဘၣ်နၤ, ပကါတခိၣ်အီၤန့ၣ်န့ၣ် အိၣ်လၢတၢ်လီၢ်ခံ, ကါမၤလိာ်တခိၣ်အီၤန့ၣ်န့ၣ် ရွှေဖူးခါတခိၣ်အီၤန့ၣ် ဃ့ၢ်လၢတၢ်မဲာ်ညါ ဘျီကီထီၣ်ပသံဝဲကိး အါယၢ်ပၢ်ယၢ်သီၣ်ဖးဒိၣ်ကံ, နကွၢ်လီၤအၢမုၢ်ဘၣ်, ရွှေဖူးခါတခိၣ်ယူၤလီၤလၢတၢ်အီၣ်လၢ်ဟီဒီး, ယူၤလီၤလၢတၢ်အီၣ်လၢ်န့ၣ် ဘူးကတုၤလၢအကတၢၢ်ဟီ, မ်သိလ့ၣ်တခိၣ်န့ၣ် လဲၤတီဃာ်ဒီးသးဒီးလၢတၢ်ဖီဖီသ့ၣ်ဖိတခိၣ်ဒီး လဲၤတီတံၢ်ဃာ်အသးဒ် ဘျီဒီးယတဲကါသရၣ်န့ၣ် အူမၠၣ်မီၣ်အဖိခွါန့ၣ်, ပတုာ်ကါ, ပကမၤစၢၤလီၤပသး, အဝဲန့ၣ်ပမူပဒါပကဘၣ်မၤသကိး, ယတဲဒ်န့ၣ်ကတၢၢ်ဒီး ပစံးလီၤသကိးလၢကါဖီလာ်ဒီး, ဘီဘ့ၣ်တၢ်လီၢ်ယဲဟဲ, တမ့ၢ်သုမူသုဒါဘၣ်ဒီး, က့ၤထီၣ်က့ၤဆူသုသိလ့ၣ်ဖီခိၣ်ဒီး, တဘၣ်ဃးဒီးသုတၢ်နီတမံၤဘၣ်ဒီး, ဘျီဘၣ်က့ၤထီၣ်ဒီး လၢတၢ်ဂ့ၤအဂီၢ်လီၤဘၣ်နီၤ, ပကလဲၤမၤစၢၤတၢ်န့ၣ်န့ၣ်, အဃိသတးဒီး ယအဲၣ်ဒိးမၤစၢၤနၤ, ယအဲၣ်ဒိးမၤစၢၤနၤန့ၣ် လၢအဟံၣ်မဲာ်ညါန့ၣ် ကွဲးလီၤမၢ်ဝဲဘၣ်, ယသးအိၣ်မၤစၢၤနၤနီၤ, ကွဲးလီၤမၢ်ဝဲဒီး ဒ်ကဒီးဒီး တၢ်တခါ ပကယၤက့ၤမၤတဘၣ်, တၢ်ဘျီန့ၣ်ပှၤသံ 13 ဂၤညါ, လၢသိလ့ၣ်တခိၣ်န့ၣ်အပူၤ လၢအကျါန့ၣ်န့ၣ် လီၤဆီဒၣ်တၢ်ပှၤဖိသၣ်ဖိတဂၤ, အမိၢ်န့ၣ်ဘၣ်ဒိ အပၢ်န့ၣ်ဘၣ်ဒိ, ဖိသၣ်တဂၤန့ၣ် ယူၤလီၤလၢကါပူၤတုၤလၢတၢ်အီၣ်လၢ်န့ၣ် အတဘၣ်တၢ်နီတမံၤဘၣ်နၤ, ဖိသၣ် လံၤခွါဖိပိာ်ခွါဖိတဂၤန့ၣ်, အဝဲန့ၣ်န့ၣ် မၤန့ၢ်ဘၣ်က့ၤတၢ်မၤလိလၢယတၢ်လဲၤခီဖျိကစၢ်ယွၤဧၢ တၢ်ဘျုးလီၤ. အဃိယလဲၤတၢ်က့ၤတၢ်တဘျီလၢ်လၢ်န့ၣ် ယသ့ၣ်ညါလၢတၢ်ထုကဖၣ်ဆှၢယၤလီၤ. ယတဲထီဘိလီၤ, တၢ်ထုကဖၣ်ဒုးတၢ်တဂ့ၤ, နတၢ်တၢ်ထုကဖၣ် နထံနကီၢ်နမိၢ်နပၢ်အသီ, တၢ်ထုကဖၣ်ဒုးသရၣ်လ့ၤတက့ၢ်တဂ့ၤ. အဃိ တၢ်တသ့ဘၣ်နီၤ, တၢ်ထုကဖၣ်လၢပှဲၤဒီးယွၤအတၢ်စိတၢ်ကမီၤ, လၢပှဲၤဒီးယွၤအတၢ်အဲၣ်, လၢပှဲၤဒီးယွၤအတၢ်ဆိၣ်ဂ့ၤ, တၢ်သ့ၣ်တဖၣ်အံၤပာ်ဖှိၣ်ထီၣ်အသးခဲလၢာ်. အဃိသတးဒီး တၢ်ထုကဖၣ်န့ၣ် မၤန့ၢ်တၢ် မၤနၢၤတၢ်အါမးန့ၣ်လီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. ထါစံးထီၣ်ပတြၢၤ 46 အဆၢဖိ 1 အကတၢၢ်ဖိ 10 ယအဲၣ်ဒိးတဲကဒီး, ယအဲၣ်ဒိးအုၣ်ကဒီးယသးအသီတဘျီဘၣ်နီၤ. ခီဖျိလၢယတၢ်ဒိကနၣ်တအိၣ်အဃိ, ယဲယၤန့ၣ်န့ၣ် ယသူတၢ်ကတိၤလၢယတၢ်အိၣ်မူပူၤ တုၤလၢခဲအံၤတဖျိထီၣ်လၢတၢ်ဂ့ၢ်တမံၤဒံးဘၣ်. လီၤတဲာ်မၤမၤလီၤ. အိ အ့စ့လဲၣ်, အိ တလိၣ်ဘၣ်န့ၣ်, အိ အ့ယၤအ့ကၠီလီၤန့ၣ်, တဘျီဘျီယဲယသူတၢ်ကတိၤကဲအါ, တၢ်တလိၣ်ဘၣ်တခါန့ၣ် ယသူအီၤဆူၣ် ယသူအီၤမုာ်, တုၤလၢတၢ်လိၣ်အိၣ်ထီၣ်လံဘျီန့ၣ်န့ၣ်, ယမဲာ်ပျူနါပျူတဘျီဘၣ်တဘျီလၢ ယသးသမူအတၢ်လဲၤအပူၤန့ၣ်, ယမၤန့ၢ်ဘၣ်တၢ်မၤလိအါကံန့ၣ်လီၤ. အနံၣ် 2000 န့ၣ် ယလဲၤဘၣ်ဆီ, ပှၤလဲၤဘၣ်ဆီ ယသးတဘၣ်တၢ်နီတမံၤဘၣ်. တုၤလၢအတိလၢယကလဲၤဘျီန့ၣ်န့ၣ်န့ၣ်, ယသ့ၣ်ညါအမိၢ်အပၢ်အဆံးအဆၢ အခးဟဲအဟီလၢလီၤ. ပလဲၤတၢ်က့ၤတၢ်လၢတီနီၢ်အကစၢၢ် ကလၤမၤတီၢ်ပထီၣ်ကစၢၢ် ပဘၣ်ဝံဒီးတၢ်ဃၢ, သရၣ်ဒိၣ်ဒီးပာ်အီၤလီၤ, စီၤသးဒံဒီးပာ်အီၤလီၤ. ဘျီန့ၣ်န့ၣ် ယဃ့ဘါထုကဖၣ် ကစၢ်ယွၤဧၢ, စံၣ်ညီၣ်တၢ်တဒူၣ်အံၤ, စံၣ်ညီၣ်သံကွံာ်အီၤ. လၢခံကတၢၢ် ယဆိကမိၣ်က့ၤ, တမ့ၢ်တၢ်လီၤအဲၣ်သ့ၣ်တဖၣ်အံၤအတၢ်ကမၣ်ဘၣ်. မ့ၢ်ဒၣ်လၢစီၤသးဒံအတၢ်ကမၣ်အီၤ. ပှၤတဲဃ့ၢ်ပူၤဖျဲးနသး, ဃ့ၢ်ပူၤဖျဲးနသး, ယဲယၤယဃ့ၢ်မီကိးတၢ်ဃးအံၤယၤယဲက့ၤ, ယဃ့ၢ်မီကိးတၢ်ဃးအံၤယၤယဲက့ၤ, ဒီးတၢ်ဃးအံၤနၤမီကိးလီၤ, နကဘၣ်လဲၤဆီဒီတနွံန့ၣ် နကဃုထၢဖျဲးတခါလဲၣ်. ယကဃုထၢတၢ်ဆီလီၤ. တၢ်န့ၣ်ဖျါဒ်န့ၣ်လီၤမး, တၢ်ဃးအံၤယၤမီကိးန့ၣ် ဂၤလၢယတူၢ်အီၤတပှဲၤဘၣ်. အဃိကစၢ်ယွၤဧၢ, ဝံသးစူၤပျၢ်ဘၣ်ယတၢ်ကမၣ်, တမ့ၢ်တၢ်လီၤအဲၣ်အတၢ်ကမၣ်ဘၣ်. ခီဖျိလၢယတၢ်ဒိကနၣ်တအိၣ်, ယတၢ်ဂံၢ်စၢ်ဘါစၢ်အဃိန့ၣ်, အဃိသတးဒီး ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်ဧၢ, တလိၣ်ဘၣ်တလိၣ်ဘၣ်န့ၣ် လၢပကျါမ့ၢ်ပကသူဒံးအီၤဧါ, ပသူဒံးအီၤ ဒ်သိးယၤကအိၣ်ဒ်သ့ၣ်သ့ၣ်ဧါ, ဒ်လဲၣ်ဂ့ၤဒ်လဲၣ်ဂ့ၤလီၤနီၤ. တၢ်တလိၣ်ဘၣ်တခါဒုး လီၤပျံၤလီၤဖုး ပှၤသးပှၢ်တဲဝဲဒၣ် ဆၢခိၣ်ဖျဲးခံလီၤ. အဃိသတးဒီး တနံၤအံၤ တၢ်ထုကဖၣ် မၤန့ၢ်တၢ် မၤနၢၤတၢ်, ဒီးတနံၤအံၤ ပတၢ်ထုကဖၣ်သကိး ကစၢ်ယွၤအိၣ်လၢမူခိၣ်လီၢ်ထီၣ်ထီ ကဒိကနၣ် တူၢ်လိာ် ဒီးဆိၣ်ဂ့ၤဆိၣ်ဝါပှၤသးပှၢ်ကတၢၢ်န့ၣ် အဝဲအံၤပသမၢအီၤအလီၢ်တအိၣ်ဘၣ်န့ၣ်လီၤ. ခံမံၤတမံၤဒၣ်ကတၢၢ်တမံၤလီၤ. ပှၤခရံာ်ဖိဒီးတၢ်စူၢ်ယွၤနာ်ယွၤ အဂၢၢ်အကျၢၤန့ၣ်လီၤ. တဘျီတဘျီန့ၣ်န့ၣ် ယတဲပှၤနီတဂၤဘၣ်, ယထံၣ်လီၤက့ၤယတၢ်ဂံၢ်စၢ်ဘါစၢ်လီၤ. ယအဲၣ်ကစၢ်ယွၤ, ယအဲၣ်ကစၢ်ယွၤ. ဘၣ်ဆၣ်ယတၢ်အိၣ်မူအီၤန့ၣ် တလီၤဂာ်ဒီးတၢ်အဲၣ်ကစၢ်ယွၤဘၣ်န့ၣ် ယတလိၣ်ပှၤဖးဘၣ်, ယကစၢ်ယသ့ၣ်ညါလီၤယသး လီၤတံၢ်လီၤဆဲးန့ၣ်လီၤ. သရၣ်ဒိၣ်အီၤဟဲ အိၣ်မူဒံးအခါဝဲတဲဝဲလီၤ. လၢမုၢ်ဂီၤန့ၣ် အဝဲဘါထုကဖၣ်လဲၣ်, ကစၢ်ယွၤဧၢ, ဆိၣ်ဂ့ၤယၤ, မ့ၢ်ဒ်သိးဒီးတနံၤအံၤအတၢ်မူ ယသုတပီၢ်ယၢ်လီၤဘၣ်က့ၤယသးတဂ့ၤ. တုၤမ့ၢ်မုၢ်ဟါန့ၣ်န့ၣ် အဝဲစံးဘျုးက့ၤကစၢ်ယွၤ, ကစၢ်ယွၤဧၢ, ယစံးဘျုးနၤဒိၣ်မးလၢ ယတပီၢ်ယၢ်လီၤဘၣ်က့ၤယသးလၢတနံၤအံၤ အတၢ်အိၣ်မူအဃိလီၤ. အဝဲမ့ၢ်ဘါထုကဖၣ်န့ၣ်န့ၣ် ယသးစဲ, ဒီးတၢ်ထုကဖၣ်တဘီအံၤ ယမၤန့ၢ်ဘၣ်သးအတၢ်ဂံၢ်တၢ်ဘါ, ဒီးယစိာ်မူအီၤ ဖျိတဘျီဘျီ, လီၤတဲာ်တဘျီဘျီ လၢယတၢ်အိၣ်မူအပူၤန့ၣ်လီၤ. တၢ်လၢပှၤဟီၣ်ခိၣ်ဖိကစၢ်ယွၤအစုတၢ်ဘၣ်တ့န့ၣ် အါတက့ၢ်ပယီၤဖိတဲဝဲဒၣ် ခလုတ်တိုင်းမှာ အမိတပ်, ခလုတ်တိုင်းမှာ အမိတပ်, ခလုတ်တတိုင်းဒံးအခါန့ၣ် သာသာယာယာလီၤ, စိုစိုပြေပြေလီၤ, ရွှင်ရွှင်လန်းလန်းလီၤ. ကစၢ်ယွၤန့ၣ် ပတဲလၢပအဲၣ်အီၤ, ဘၣ်ဆၣ် တၢ်အိၣ်မူဘၣ်အသး, တၢ်အိၣ်မူမၤအတၢ်, တၢ်အိၣ်မူဟ့ၣ်တၢ်အပှ့ၤဆူအီၤန့ၣ်န့ၣ် တဘျီဘျီန့ၣ်န့ၣ် အဂံၢ်စၢ်အဘါစၢ်ဝဲဒိၣ်မးလီၤန့ၣ် အဝဲယထံၣ်လီၤက့ၤ ယတၢ်ဂံၢ်စၢ်ဘါစၢ်န့ၣ်လီၤ. ကစၢ်ယွၤပတထံၣ်အီၤလၢပမဲာ်အဃိ, မ့ၢ်ပတၢ်စူၢ်အီၤနာ်အီၤအဂံၢ်ဘါစၢ်ဒ်လဲၣ်ဒုဒီး ပတီတဘၣ်ဘၣ်. ကစၢ်ယွၤလၢပဘါအီၤတဂၤအံၤတဘျီဘျီန့ၣ် ပမၤဒၣ်အီၤကလီကလး, လၢယတၢ်အိၣ်မူအပူၤန့ၣ် အဝဲယအၢၣ်လီၤအီၤလၢတနံၤအံၤဒူဒူန့ၣ်လီၤ. ပှၤတနီၤတဲဝဲဒၣ်ဒ်ကစၢ်ယွၤန့ၣ် တအိၣ်ဘၣ်, တနီၤတဲဝဲဒၣ်ကစၢ်ယွၤန့ၣ် မ့ၢ်အအိၣ်မ့ၢ်တအိၣ်ဟီလဲၣ်, နမ့ၢ်အိၣ်ဟီဒီး ယကိးထီၣ်ဒီးကဒိကနၣ်ဂီၤယကလုၢ်န့ၣ်, မ့ၢ်အကိးထီၣ်ဝဲဒီးတဒိကနၣ်ကစၢ်ယွၤအကလုၢ်အီၤန့ၣ် လၢကျဲဒ်လဲၣ်, အတၢ်စူၢ်ယွၤနာ်ယွၤဒီးအတၢ်ထံၣ်ကစၢ်ယွၤဒ်လဲၣ်တဘၣ်ဘၣ်. ဒီပုၢ်ဝဲၢ်အိၣ်တဂၤ, တဲသးသတနာ်ကစၢ်ယွၤဘၣ်, ကစၢ်ယွၤန့ၣ်တအိၣ်ဘၣ်ဒီး, ဒီးကစၢ်ယွၤအစုတၢ်ဘၣ်တ့လၢအထံၣ်ဝဲလၢအမဲာ်တသ့ကလံၤတခါအီၤလဲၣ်, သးဝဲဖၢကူဖၢကူ 24 နၣ်ရံၣ်, အဝဲကစၢ်ယွၤအစုတၢ်ဘၣ်တ့အဆံးဖိတခါဒၣ်လဲာ်လီၤ. တထံၣ်ဝဲလၢအမဲာ်ဘၣ် တူၢ်လိာ်ဝဲလၢကလံၤအိၣ်, ဒီးကစၢ်ယွၤတဂၤအီၤဒီး တအိၣ်ဘၣ်တခါန့ၣ်မ့ၢ် အဆိကမိၣ်ဝဲဒ်လဲၣ်ဒုဒီး တီတဘၣ်ဘၣ်. ပှၤန့ၣ်လီၤစၢၤလီၤသွဲၣ်လၢပှၤခရံာ်ဖိလီၤနၤ, အဘျၢထံကစီဒီ, အမံၤနာ်က့ခရံာ်ဖိကစီဒီ, ဘၣ်ဆၣ်သနာ်က့န့ၣ် ပှၤန့ၣ် အကဲဒၣ်ပှၤခရံာ်ဖိလီၤ, တမ့ၢ်ပှၤခရံာ်ဖိဘၣ်. ကဲထီၣ်ဒၣ်ခရံာ်ဖိလီၤ. အတမ့ၢ်ပှၤခရံာ်ဖိဘၣ်အဃိ, ယကွၢ်အတၢ်စံးတၢ်ကတိၤသ့ၣ်တဖၣ်န့ၣ် လီၤဂာ်ဒၣ်ဒ်ပှၤအံၤတဃၣ်ဖိအသိးလီၤန့ၣ်, တဘျီဘျီပှၤတဂၤအံၤစ့ၢ်ကီးန့ၣ် ကိးပၢၢ်ထီၣ်ယၤ လၢယတၢ်အိၣ်မူပူၤလၢယတၢ်လဲၤခီဖျိ, ဒ်န့ၣ်အသိး မုၢ်မဆါတနံၤအံၤ ပကထံၣ်ဘၣ်ပှၤခရံာ်ဖိသ့ၣ်တဖၣ် အိၣ်ဒီးတၢ်စူၢ်ကမၣ်နာ်ကမၣ်အါကံလီၤ. မိရိုးဖလာခရစ်ယာန် အိၣ်အါကံစ့ၢ်ကီးလီၤ. ဒ်န့ၣ်အသိး လၢတၢ်ဂ့ၢ်တမံၤအဖီခိၣ်စ့ၢ်ကီးန့ၣ် ယဲယမိၢ်ပာ်တ့ၢ်န့ၢ်ယၤတၢ်န့ၢ်သါ, ယမိၢ်တဲ သးပာ်န့ၢ်ပှၤတၢ်န့ၢ်သါန့ၣ်ဒၣ်လီၤ, ဘါထုကဖၣ်ဆၢဂ့ၤဆၢဝါသုလၢခရံာ်အမံၤလီၤ. နာ်က့န့ၣ် ပာ်တ့ၢ်န့ၢ်ယၤတၢ်စူၢ်ကမၣ်နာ်ကမၣ်ဖိသ့ၣ်တဖၣ်န့ၣ်, တုၤလၢယစိာ်ဘျီန့ၣ် ယပာ်သူၣ်ပာ်သးအီၤ, ဒီးယဒီထီဒီလီၤ, မ့ၢ်ဒ်သိးဒီး ယသုတသံန့ၢ်ဃုာ်ဒီး ယမိၢ်အတၢ်သိၣ်ဂ့ၤသီဘၣ်လၢ ဆ့မံဒိၣ်သ့ၣ်တဖၣ်တဂ့ၤ. ဒီးယတတဲလၢၤဘၣ်နီၤ, မ့ၢ်တဲဒီးကဲထီၣ်တၢ်လီၤနံၤလီၤ. ပကွၢ်က့ၤမုၢ်မဆါတနံၤအံၤန့ၣ်န့ၣ် ပှၤသူတၢ်မူၤတၢ်ဘှီးနီၤ, အမဲာ်တဆူၣ်ဘၣ်. ဒ်န့ၣ်အသိး ပှၤအိၣ်ဒီးတၢ်တာ်ကျိၣ်တၢ်စ့သ့ၣ်တဖၣ်, ထိုးခြင်း ထိုးထီၣ် ထိုးနှစ်လုံး ထိုးသုံးလုံး အမဲာ်တဆူၣ်ဘၣ်. ကတိၤဒိၣ်လီၤအသး စံးထီၣ်ပတြၢၤလီၤအသးအါကံလီၤ. ဒ်န့ၣ်အသိး ပှၤခရံာ်ဖိလၢမုၢ်မဆါတနံၤလၢအနၢ်ဘ့ၣ်ဒ့ၣ် အိၣ်ဒံးတဖှဲးဒံး. ပှၤခရံာ်ဖိလၢအနၢ်ဘ့ၣ်ဒ့ၣ်န့ၣ် အဝဲန့ၣ်မိၢ်လုၢ်ပၢ်လၢ်ခရံာ်ဖိလီၤ. ပှၤခရံာ်ဖိအိၣ်ဒံးတနီၤဒံးနၤ, ဆီန့ၣ်ကဘၣ်မ့ၢ် မ့ၢ်ဘါယွၤန့ၣ်ကဘၣ်မ့ၢ်ဆီဒီမိၢ်ဖး, ဆီမးကဘၣ်မ့ၢ်ဆီမိၢ်ဘီ, မ့ၢ်တဘီန့ၣ်ကဘၣ်မ့ၢ်အသူ. အိၣ်နၤမုၢ်မဆါတနံၤအံၤ ဆိကမိၣ်သးလၢတီအူဝ့ၢ်ပူၤတတိၢ်ဘၣ်. အဃိယတဲဒူဒူပူၤနီၤ, တီအူအဝ့ၢ်ပူၤ ခရံာ်တၢ်အိၣ်ဖှိၣ်အပူၤတၢ်ဂ့ၢ်သ့ၣ်တဖၣ်တအိၣ်ဘၣ်. လၢပအိၣ်ဝဲ ပအိၣ်, နယတကၢထီၣ် ယတကိးထီၣ်အမံၤလၢၤဘၣ်, နတဂ့ၤတဘၣ်စ့ၢ်ကီးဘၣ်နီၤ, မ်ယၤဃဲၤအီၤအဂ့ၢ်တဘျီဘျီ, ယဆၢမုၢ်လၢ်လၢမုၢ်နၢ်ဟူဝဲ, မုၢ်နၢ်ဟူဝဲဒီး မ့ၢ်ဘီဒီးဘီ မ့ၢ်တဘီဒီးဝံၤလီၤနီၤ. ဆီဝဲန့ၣ်ကဘၣ်မ့ၢ်ဆီဒီမိၢ်ဖး ဒီမိၢ်ဖးမး မ့ၢ်ကဘၣ်အယီၤန့ၣ်ကဘၣ်သူဝဲဒီးတဝဲဒၣ်. ဒ်န့ၣ်အသိး ခရံာ်ဖိဒံးအသီတဖှဲးဒံး နွံဟးထီၣ်တသီန့ၣ် ဒုးဝဲ, တၢ်လဲၤတၢ်က့ၤထီလဲၣ် ပသးမၤဒ်လဲၣ်, ခရံာ်ဖိလီၤ. ဒီးမုၢ်နံၤစံးမုၢ်သးကစၢ်ယွၤတ့လီၤဂ့ၤကိးမုၢ်နံၤဒဲးဒီး, ဒီးနွံဟးထီၣ်တသီန့ၣ် တဂ့ၤလၢအဂီၢ်ဒ်လဲၣ်ဒီး, တဲက့ၤတဘၣ်လၢၤဘၣ်. ပှၤသးပှၢ်တဲ, ပှၤသးပှၢ်တဲ, ယသ့ၣ်နီၣ်က့ၤ ဒီပုၢ်ဝဲၢ်အိၣ်တဖု အဝဲသ့ၣ်တဖၣ် မ့ၢ်ကတိၤတၢ်န့ၣ်န့ၣ် တဲဝဲဒၣ် ယပၢ်တဲ ယပၢ်တဲ, အပၢ်တၢ်ကတိၤအီၤတိၢ်နီၣ်ဝဲန့ၣ်, ကစၢ်ယွၤအတၢ်ကတိၤအီၤမ့ၢ်တိၢ်နီၣ်ဝဲန့ၣ်တန့ၢ်အီၤ, ပတီတဘၣ်ဘၣ်မ့ၢ်နီၤ. ဒ်န့ၣ်အသိး အဂၤတခါ ပှၤခရံာ်ဖိ အိၣ်ဒံးအနၢ် မန္တလေးသင်္ကြန်စာ အိၣ်တဖှဲးဒံးနၤ မန္တလေးသင်္ကြန်စာန့ၣ် အတၢ်နဲၣ်အီၤလၢနဂါမုၢ်ထီၣ်ဧါ, နဂါမုၢ်နုာ်ဧါ, နဂါလၢအစးကစီၤဧါ, နဂါခိၣ်သးခုလၢမဲာ်လကၤ, ဘျီ ဖးဒီးသင်္ကြန်စာဘျီ တဲဝဲဒၣ်မ့ၢ် သကြားမင်းတဂၤ ဟဲလီၤဒီးကသ့ၣ်ဧါ, ဟဲလီၤဒီးနွါ, ဟဲလီၤဒီးပနၢ်, ဟဲလီၤဒီးတၢ်မနုၤအစိၣ်နီၤ. ဟးတဲဝ့ၤဝီၤဆီပျံၤလီၤသး, အတၢ်ကဒံကဒါလံန့ၣ် တၢ်ယဘၣ်ဟးမၤကဒံကဒါဃုာ်ဒီး ပှၤလၢအကဒံကဒါမုာ်တဆၢဒံး, ခရံာ်ဖိနၤ, ဒီပုၢ်ဝဲၢ်လၢတၢ်ကလုၢ်သုသု, ပသးမၤဒ်လဲၣ်. ယဲယတဲပှၤသ့ၣ်တဖၣ်သ့နီၤ, ယဲစ့ၢ်ကီး ယဝံဘၣ်ထံအူအီၤလီၤ. အဝဲန့ၣ်ယအါနၢ်ယပၢ်အဃိ, တလိၤဘၣ်, တလိၤတခီလ့ၤတက့ၤဘၣ်, လၢညါယဲတဲတဘျီလံ, ယနုာ်လီၤဆူတၢ်အိၣ်ဖှိၣ်ပူၤအိၣ်လံ 2 နံၣ်လံဧါ, 2 နံၣ်, တနံၣ်ဘျဲၣ် 2 နံၣ်လံ. ယပၢ်မၢလီၤယၤ, ယပၢ်န့ၣ် အီၣ်တၢ်အီတၢ်တနွံ 11 လါ, ဘျီအိၣ်တ့ၢ်ဒၣ်ဃံဒၣ်ဖံးလီၤ, တဂီၤတလီၤဂာ်လၢဖါတံၢ်စးရ့ပာ်လၢၤဘၣ်. ယဖိဒိၣ်သရၣ်ဒိၣ်သ့ၣ်ညါ, ယပၢ်အဂ့ၢ်လီၤတံၢ်လီၤဆဲးလီၤ. အဝဲက့ၤတုၤလီၤတဲဝဲဒၣ် ဖိခွါဧၢ, လဲၤလၢနဖါတံၢ်တဂၤန့ၣ်အအိၣ်ဒီး, ဟဲက့ၤစိာ်နသးထံအူ, ယတဲပၢ်ဧၢ, ကစၢ်ယွၤမၤဘျါနၤသ့လီၤန့ၣ် တလိၣ်အီၤထံအူဘၣ်န့ၣ်, တလိၣ်ဘၣ်, တလိၣ်ဘၣ်, ထံအူအုၣ်က့ၤခီၣ်က့ၤတၢ်တသ့ဘၣ်, ယွၤလီၤ, နမ့ၢ်ယဖိဒီး, အဝဲတဲယၤ, ယမ့ၢ်မၢနၤလဲၤန့ၣ်လဲၤဒီး ဘျီယအါနၢ်ယပၢ်, ယတအါနၢ်ကစၢ်ယွၤဘၣ် ယလဲၤအါနၢ်လၢယပၢ်, ဘျီယဘၣ်ဝံဝဲထံအူခံပလီန့ၣ်, ဒီးယပၢ်အီထံအူလၢာ်ဒၣ်တဝာ်လီၤ, ဒီးယပၢ်န့ၣ်အသးသမူယူာ်ထီၣ်လီၤ, သံလိာ်လီၤ. အဃိသတးဒီး ခီဖျိလၢယအါနၢ်ဘၣ်ယပၢ်အဃိန့ၣ် ယဝံဘၣ်ထံအူန့ၣ် အဝဲတၢ်အုၣ်သးတၢ်လဲၤခီဖျိ အဃိသတးဒီး မုၢ်မဆါတနံၤအံၤ ပဝဲခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ် ဒ်ထါစံးထီၣ်ပတြၢၤ 91 အဆၢဖိ 14 လီၤ. တဘျီတဘျီန့ၣ်န့ၣ် ပသးပ့ၤနီၣ်ဘၣ် ထါစံးထီၣ်ပတြၢၤ 91 အဆၢဖိ 14 န့ၣ် သီၣ်ထီၣ်တၢ်ထီဘိလီၤ. ဒီးမ့ၢ်ဒၣ်တၢ်ယိယိဖိလီၤ. ဘၣ်ဆၣ်သနာ်က့ တဘျီတဘျီန့ၣ် ကီဒိၣ်မးလၢပကအိၣ်မူထီၣ်ဘၣ်အီၤန့ၣ် ထါယူၤ 91 အဆၢဖိ 14 တုၤလၢ 16 န့ၣ်, မ့ၢ်အသးစဲဘူးဒီးယၤဒီး ယကမၤပူၤဖျဲးအီၤ, ယကပာ်ထီၣ်ထီအီၤလၢအသ့ၣ်ညါယမံၤအဃိလီၤ. ကကိးထီၣ်ယၤ, ယကစံးဆၢအီၤလီၤ. တုၤဘၣ်တၢ်ကိၢ်တၢ်ဂီၤဒီးယကအိၣ်ဒီးအီၤ, ယကမၤပူၤမၤဖျဲးအီၤ, ဒီးမၤလၤကပီၤအီၤလီၤ. ယကဒုးမံသူၣ်မံသးအီၤလၢတၢ်အိၣ်ကၢအိၣ်ခိၣ်, ဒီးယကဒုးထံၣ်အီၤလၢယတၢ်အုၣ်က့ၤခီၣ်က့ၤလီၤ. တၢ်စူၢ်တၢ်နာ်တဂၢၢ်တကျၢၤလၢ်လၢ်န့ၣ် နယံာ်ဒီးကစၢ်ယွၤလီၤ. နတစဲဘူးဒီးယွၤလၢၤဘၣ်. ခီဖျိလၢနတစဲဘူးဒီးယွၤလၢၤဘၣ်အဃိန့ၣ် နတၢ်မ့ၢ်တၢ်, နရ့တ့ဒီးနကစၢ်, နကဘၣ်တူၢ်, နကဘၣ်လဲၤခီဖျိ, ဒီးနကဘၣ်ကွၢ်ဆၢၣ်မဲာ်အီၤန့ၣ်လီၤ. ဒ်မုၢ်ကယံာ်စံးအသိးလီၤ. ခီဖျိလၢယအိၣ်ယံၤဘၣ်ဒီးကစၢ်ယွၤအဃိန့ၣ် ယၤနာ်ဘၣ်ယပၢ် တၢ်လ့ပစီန့ၣ်ဟဲနုာ်လီၤလၢယတၢ်ဆိကမိၣ်, ယတၢ်ထံၣ်, ယတၢ်ပာ်သူၣ်ပာ်သးအပူၤ, ဘျီဒီးယဝံဘၣ်ထံအူခံပလီ လၢယပၢ်အဂီၢ်န့ၣ် အဝဲယတၢ်လဲၤခီဖျိမၤလီၤသးလီၤလီၤ. ဒီးယတၢ်အိၣ်မူဒီတစိၤန့ၣ် တဘျီလီၤ. လၢခံဒီး နီတဘျီလၢၤဘၣ်မး. ဒ်လဲၣ်ဂ့ၤဒ်လဲၣ်ဂ့ၤ ပဒီဖိမုၣ်ဒီဖိပၢ် 12 ဂၤ ပှၤသံကွၢ်ပှၤ, သုဒီဖိမုၣ်ဒီဖိပၢ် 12 ဂၤအံၤ မ့ၢ်သုမၤအီၣ်မၤအီဒ်လဲၣ်, ဒီးသုတၢ်ဟဲနုာ်ဟးထီၣ်မ့ၢ်အိၣ်အီၤဒ်လဲၣ်. ယတဲအီၤ, ပဒီဖိမုၣ်ဒီဖိပၢ် 12 ဂၤအံၤန့ၣ် မ့ၢ်ဘၣ်ဃးလၢနီၢ်ခိ, နီၢ်ခိန့ၣ်တၢ်မနုၤမးတအိၣ်ဘၣ်, တၢ်မနုၤမးတအိၣ်ဘၣ်. အိၣ်ဒၣ်လီၤကစၢ်ယွၤအတၢ်အဲၣ်, ဒီးကစၢ်ယွၤအတၢ်ဆိၣ်ဂ့ၤလိၤလိၤလီၤ. ပှၤတနီၤနီၤန့ၣ် ကွၢ်ဝဲဒၣ်ပှၤဒီဖိမုၣ်ဒီဖိပၢ် 12 ဂၤန့ၣ်ဂၤလၢ အသးလီၤဘှံး, ဒ်န့ၣ်အသိးန့ၣ် ဘၣ်ကိၢ်ဘၣ်ဂီၤတၢ်အါကံလီၤန့ၣ်န့ၣ်, တုၤဒၣ်လဲာ်လၢ ဟဲအိၣ်သကိးယၤဒီး ဆွေးနွေးသကိး, မ့ၢ်နလုၢ်အီၣ်နဖိသ့ၣ်တဖၣ်ဒ်လဲၣ်, မ့ၢ်နဆှၢအီၤလၢကၠိလၢကီၢ်ဒ်လဲၣ်, မ့ၢ်နမၤအီၤဒ်လဲၣ်, ပထံၣ်တၢ်နဟးဒီးဆှီလီၤ နတမၤနီတမံၤ, ပှၤတဲယၤမျိုးမျိုး, ယဲယနံၤဘၣ်အီၤ, ဒီးယစံးထီၣ်ပတြၢၤကစၢ်ယွၤလီၤ. လၢကစၢ်ယွၤအဃိလီၤ, လၢကစၢ်ယွၤအဃိလီၤ, လၢကစၢ်ယွၤအဃိခဲလၢာ်လီၤ. တုၤလၢတနံၤဒၣ်လဲာ် လၢကစၢ်ယွၤအဃိလီၤ. ယဃိမနုၤမးတဘၣ်ဧၢ. အဃိသတးဒီး သ့ၣ်ညါဘၣ်စ့ၢ်ကီးလၢကစၢ်ယွၤအတၢ်ဆိၣ်ဂ့ၤလီၤဘီလီၤမုၢ်လီၤ. ဒီဖိမိၢ်ဒီဖိပၢ် 12 ဂၤ, ပတကိးဝံၤဘၣ်နီတကပၤဘၣ်. တုၤလၢမုၢ်တနံၤအံၤ, တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်ဘၣ်ပှၤအါထီၣ် အါထီၣ် အါထီၣ်န့ၣ် အဝဲတၢ်အုၣ်သးလၢတနံၤအံၤစ့ၢ်ကီးန့ၣ်လီၤ. လၢခံ 10 ဖိလီၤ. လၢခံ 10 ဖိန့ၣ် လၢယွၤကဒိကနၣ်ပတၢ်ထုကဖၣ်, ဒီးဒ်ယံာ်ထီၣ် ပတၢ်စူၢ်တၢ်နာ်ယွၤကဒုးဆူၣ်ထီၣ်အဂီၢ်န့ၣ်, ပဝဲခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ် တဂၤဒီးတဂၤ ပကဘၣ်အိၣ်ဒီးတၢ်အဲၣ်တၢ်ကွံလီၤ. တဂၤဒီးတဂၤ ပကဘၣ်အိၣ်ဒီးတၢ်တိစၢၤမၤစၢၤလိာ်သးလီၤ. ပကဘၣ်အိၣ်ဒီး တၢ်ဆီၣ်လီၤသူၣ်ဆီၣ်လီၤသးလီၤ. တဂၤဒီးတဂၤအဘၢၣ်စၢၤ ပကဘၣ်အိၣ်ဒီးတၢ်ကူၣ်ကၠ့စး တၢ်ဒိသူၣ်ဒိသးန့ၣ်လီၤ. အဝဲန့ၣ်မၤဒိး ပတၢ်ထုကဖၣ် ကစၢ်ယွၤကဒိကနၣ်, ပတၢ်စူၢ်တၢ်နာ်အဂံၢ်မုၢ်စရၤဒၣ်လဲာ်န့ၣ် ပကဃ့အါထီၣ်ကစၢ်ယွၤလၢပတၢ်စူၢ်တၢ်နာ်ကဆူၣ်ထီၣ်, ကဒိကနၣ်ဝဲ, ဒီးကမၤလၢထီၣ်ပှဲၤထီၣ်ဝဲသပှၢ်ကတၢၢ်န့ၣ် အဝဲအံၤပသမၢအီၤအလီၢ်တအိၣ်ဘၣ်န့ၣ်လီၤ. လၢခံ 10 ယအဲၣ်ဒိးဖးထီၣ်စ့ၢ်ကီးလံာ်မးသဲစ့ၢ်ကီးန့ၣ်လီၤ. လံာ်မးသဲအဆၢဖးဒိၣ် 18 အဆၢဖိ 19 ဒီးတုၤလၢ 35 လီၤ. ယကဖးထီၣ်အီၤ, ဒီးပကဟံးန့ၢ်သကိးသးအတၢ်ဂံၢ်တၢ်ဘါတက့ၢ်. လၢပကကဲထီၣ်ဘၣ်ဒိထီၣ်ထီလၢကစၢ်ခရံာ်အဂီၢ်, လၢပကကဲထီၣ်ဘၣ်ဒိထီၣ်ထီလၢပှၤတစိၤဃီဃုာ်ဒီးပှၤအဂီၢ်န့ၣ်လီၤ. လံာ်မးသဲအဆၢဒိၣ် 18 အဆၢဖိ 19 ဒီးတုၤလၢအကတၢၢ်န့ၣ်လီၤ. မၤကဒီးတစု, ယစံးဘၣ်တဲဘၣ်သု, ပှၤလၢသုကျါခံဂၤအသးမ့ၢ်ဒ်သိးလိာ်အသးလၢဟီၣ်ခိၣ်ချၢအံၤ, လၢတၢ်တမံၤမံၤအဂ့ၢ်လၢအဃ့ဝဲန့ၣ်ဒီး, ကကဲထီၣ်လၢအဂီၢ်လၢယပၢ်လၢအအိၣ်လၢမူခိၣ်လီၤ. အဂ့ၢ်ဒ်အံၤ, ဖဲခံဂၤသၢဂၤအိၣ်ဖှိၣ်ရိဖှိၣ်လၢယမံၤအဃိန့ၣ်, ယအိၣ်လၢအကျါဖဲန့ၣ်လီၤ. တုၤနုၤတစု, စီၤပ့းတရူးဟဲဃီၤဆူအအိၣ်, ဒီးစံးဝဲဒၣ်, ကစၢ်ဧၢ, ယဒီပုၢ်ဝဲၢ်မ့ၢ်မၤကမၣ်ဘၣ်ယၤဒီး, ယဘၣ်ပျၢ်အတၢ်န့ၣ်ပှဲၤစုလဲၣ်. တုၤအပှဲၤထီၣ် 70 ဧါ. ဒီးယ့ၣ်ၡူးစံးဘၣ်အီၤ, ယတစံးဘၣ်, တုၤအပှဲၤထီၣ် 70 ဘၣ်, မ့ၢ်တုၤအပှဲၤထီၣ် 70 အဘျီ 70 လီၤ. အကူၣ်မ့ၢ်ဒ်န့ၣ်ဒီး, မူခိၣ်အဘီအမုၢ်မၤအသးဒ်စီၤပၤတဂၤ, လၢအသးအိၣ်လၢအကဟံးန့ၢ်အကုၢ်တဖၣ်အမံၤအသၣ်အသိးန့ၣ်လီၤ. ဒီးဟံးန့ၢ်အကုၢ်တဖၣ်အမံၤအသၣ်အဖၢမုၢ်ဒီး, ပှၤဟဲစိာ်ဆူအအိၣ်ပှၤလၢအကမၣ်အိၣ်စ့အတၤလၣ် 10000 တဂၤလီၤ. ဒီးမ့ၢ်အတၢ်တအိၣ်ဘၣ်လၢအကလီၤက့ၤဝဲဒီး, အကစၢ်မၤလိာ်လၢတၢ်ကဆါကွံာ်အီၤ, အကစၢ်မၤလိာ်လၢတၢ်ကဆါကွံာ်အီၤ, ဒီးအဖိအမါ ဒီးအဖိအလံၤ, ဒီးကယဲၢ်တၢ်အိၣ်ဒီးအီၤခဲလၢာ်, ဒီးလီၤက့ၤတၢ်လီၤ. မၤသးဒ်န့ၣ်ဒီး, အကုၢ်တဂၤထိၣ်လီၤပှီၢ်အသးလၢအမဲာ်ညါ, ဒီးဘါထီၣ်အီၤ, ဒီးစံးဝဲဒၣ်, ကစၢ်ဧၢ, ဝံသးစူၤဒၣ်ကလိာ်ယၤတက့ၢ်. ဒီးယကလိးက့ၤနတၢ်ခဲလၢာ်လီၤ. ဒီးကုၢ်တဂၤန့ၣ် အကစၢ်သးကညီၤအီၤ, ဒီးမၤထူၣ်ဖျဲးအီၤ, ဒီးပျၢ်လီၤတူာ်ကွံာ်အကမၣ်န့ၣ်လီၤ. ဒီးကုၢ်တဂၤန့ၣ်ဟးထီၣ်ကွံာ်, ဒီးထံၣ်န့ၢ်ကုၢ်သကိးကုၢ်, ဒီးအီၤတဂၤ, လၢအကမၣ်အိၣ်ဝဲဒီးအီၤ လၢစ့ဒနရံ 100, ဒီးစရီဃာ်အကိာ်, စရီဃာ်ဝဲအကိာ်, ယဆိကမိၣ်ကမ့ၢ်အအူစပီၤအကၠီကိာ်နီၤ, ဒီးစံးဝဲဒၣ်, နကမၣ်အိၣ်ဒီးယၤန့ၣ် လိးက့ၤယၤတက့ၢ်. မၤသးဒ်န့ၣ်ဒီး, ကုၢ်သကိးကုၢ်ဒီးအီၤတဂၤန့ၣ် ထိၣ်လီၤပှီၢ်အသး, ဒီးဃ့ကညးအီၤ, ဒီးစံးဝဲဒၣ်, ဝံသးစူၤဒၣ်ကလိာ်ယၤတက့ၢ်. ဒီးယကလိးက့ၤနတၢ်ခဲလၢာ်လီၤ. ဘၣ်ဆၣ်ဒီးတအဲၣ်ဘၣ်ဝဲဘၣ်, ဒီးလဲၤတ့ၢ်လီၤအီၤဆူဃိာ်ပူၤ, တုၤအကလိးက့ၤအကမၣ်လီၤ. ဒီးတုၤကုၢ်သကိးကုၢ်ဒီးအီၤတဖၣ်ထံၣ်တၢ်မၤအသးန့ၣ်ဒီး, အသူၣ်အုးအသးအုးဒိၣ်မး, ဒီးလဲၤဘိးဘၣ်သ့ၣ်ညါအကစၢ် လၢတၢ်မၤအသးန့ၣ်ခဲလၢာ်လီၤ. တုၤနုၤတစု, အကစၢ်ကိးက့ၤအီၤဆူအအိၣ်, ဒီးစံးဝဲဒၣ်, ကုၢ်အၢတဂၤဧၢ, မ့ၢ်နဃ့တၢ်လၢယၤဒီး, ယပျၢ်နတၢ်ကမၣ်, ယပျၢ်နကမၣ်ခဲလၢာ်လီၤ. ဒ်ယသးကညီၤနၤအသိး, ဂ့ၤလၢနသးကညီၤကုၢ်သကိးကုၢ်ဒီးနၤတဂၤန့ၣ် တမ့ၢ်ဘၣ်. ဒီးအကစၢ်သးထီၣ်, ဒီးဟ့ၣ်လီၤကွံာ်အီၤလၢပှၤမၤနးမၤဖှီၣ်တၢ်တဖၣ်အစုပူၤ, တုၤအကလီၤက့ၤအကမၣ်ခဲလၢာ်လီၤ. ဒီးသုမ့ၢ်တပျၢ်ကွံာ်ဘၣ်သုဒီပုၢ်ဝဲၢ်အတၢ်ကမၣ်လၢသုသးကံၢ်ပူၤစုာ်စုာ်ဘၣ်ဒီး, ယပၢ်အိၣ်လၢမူခိၣ်န့ၣ် ကမၤသုဒ်န့ၣ်အသိးစ့ၢ်ကီးလီၤ. မူခိၣ်အဘီအမုၢ်အကံၢ်အစီ တပီၢ်တတီၤဘၣ်. အဒိတဲာ်လၢပှၤခံဂၤလီၤ. ပှၤဆှီၣ်ကွံာ်နကမၣ်ဒီတကလးညါ, ပှၤဘၣ်ဟ့ၣ်နၤထဲတပီၢ်တကယၤဘၣ်ဖိနထံၣ်. အဃိဒီပုၢ်ဝဲၢ်လၢတၢ်ခဲလၢာ်သုသု, ပကမၤဒ်လဲၣ်. မုၢ်မဆါတနံၤညါအံၤ ပယီၤဖိတဲဝဲဒၣ်အသံခီခဲ အဝ့ၢ်နဲး, အဃိတဘျီဘျီ ပဘါထုကဖၣ်တၢ်ဆူအီၤန့ၣ်န့ၣ် တဒိကနၣ်ပှၤခဲလၢာ်ဘၣ်. ဒ်န့ၣ်အသိး တဘျီလၢပတၢ်ဘၣ်ထွဲလၢပှၤလၢပဃၢၤစ့ၢ်ကီး အဆင်တပြေ အါလၢကဲၣ်ဆိး တၢ်အိၣ်အကလုာ်ကလုာ်မ့ၢ်နီၤ. အဃိသတးဒီး ဒ်လဲၣ်ဂ့ၤဒ်လဲၣ်ဂ့ၤ လၢပကကဲထီၣ်ဒိထီၣ်ထီ လၢပတၢ်အိၣ်မူအပူၤ ဖဲလၢကစၢ်ယွၤပာ်မူပှၤအဆၢကတီၢ်န့ၣ် လၢတၢ်ဂံၢ်စၢ်ဘါစၢ်အပူၤဒၣ်လဲာ် ပကျဲးစၢးတ့ၢ်လံအဂ့ၤကတၢၢ်လံ. မုၢ်တနံၤန့ၣ် ကစၢ်ယွၤအကလုၢ်ကသီၣ်ထီၣ်ဝဲသပှၢ်ကတၢၢ်လီၤ. ကုၢ်လၢအဂ့ၤဒီးအကလုၢ်တီလီၤ. ဆူမူခိၣ်ဘီမုၢ်ပူၤကိးဂၤဒဲးလီၤန့ၣ် အပှၤစီဆှံခဲလၢာ်တဖၣ် ပတၢ်န့ၢ်သါလီၤ. ထီဘိပှၤတဲယၤလီၤ. သရၣ်သးဒ် နမ့ၢ်သံန့ၣ် မူခိၣ်ဘီမုၢ်မ့ၢ်လၢရၤလဲၣ်, မူခိၣ်အဘီမုၢ် ပကဲထီၣ်ပှၤခရံာ်ဖိလၢပကတုၤမူခိၣ်ဘီမုၢ်န့ၣ် ယဲယၤဒ်ပှၤတၢ်ဒဲးဘးဖိဒ်လၢရၤလီၤ. အတၢ်ဆိကမိၣ်န့ၣ် ကက့ၤတၢ်ဆူလၢရၤလီၤန့ၣ် နာ်ဝဲဒ်န့ၣ်အိၣ်တပှဲၤဒံး. နာ်မ်ကစၢ်ယွၤဘျၢမီၤထံ, မၤမီၤဝဲတသ့ဖဲအသ့အဂ့ၤကတၢၢ်. နာ်က့န့ၣ် နဲနၤဒုး နစဲးဆးလီၤနသးလံနီၤ လၢမူခိၣ်ဘီမုၢ်တုၤ, မ်ကဘၣ်မ့ၢ်ကစၢ်ယွၤအတၢ်အဲၣ်ဒိးအသးသးကညီၤန့ၣ်နီၤ. မ့ၢ်တသးကညီၤဒုးဒီး မယၤဘူးလံ. ဒီးပကဲထီၣ်ပှၤခရံာ်ဖိဒီး ပမၤကစၢ်ယွၤအတၢ်ဖံးတၢ်မၤဒီး နၣ်ရံၣ်ဘၣ်ပကက့ၤဆူလၢရၤဒုး မတၢ်ဘူးလံနီၤ. ကစၢ်ယွၤအသးကဘၣ်ဖီၣ်ဝဲကံလီၤ. အဃိသတးဒီး ဒ်လဲၣ်ဂ့ၤဒ်လဲၣ်ဂ့ၤ ကစၢ်ယွၤကဆိၣ်ဂ့ၤပှၤကိးဒံကိးနီၢ်ဂၤဒဲး လၢတၢ်လၢတၢ်ပှဲၤတက့ၢ်. တၢ်ဆၢကတီၢ်ကိးဒံတစဲးဖိအသရၣ်ဒိၣ် မ့ၢ်အိၣ်ဒံးတစဲးဖိဘၣ်ဖုးဒီး ဃ့ကညးလၢဖိမုၣ်နီၢ်လါသလ့စ့ ကဟံးန့ၢ်စ့ၢ်ကီးတၢ်ဆၢကတီၢ် တၢ်အုၣ်သး တၢ်လဲၤခီဖျိတစဲးဖိစ့ၢ်ကီး, ဝံၤဘျီဒီးပကမၤကတၢၢ်စ့ၢ်ကီးလၢတၢ်သးဝံၣ် စီၤယိၤနါလၢပီၣ်လဲၣ်ပူၤအတၢ်သးဝံၣ်ကကနၣ်န့ၣ် တၢ်ဘျုးဒိၣ်မးန့ၣ်လီၤ. ကစၢ်အကလုၢ်ကထါ ကစၢ်အကလုၢ်ကထါတတီစံးဘၣ်ပှၤ လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးန့ၣ်လီၤ. တဂီၤအံၤန့ၣ် ယသးခုဒီးစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်ဒိၣ်အါအါလီၤ. တဘျီတခီၣ်လၢယတၢ်အိၣ်မူပူၤ မုၢ်နၤခီတဘျီဘျီ ယမ့ၢ်မံန့ၣ် ယဘၣ်ယိၣ်ထဲလၢမုၢ်ဂီၤခီန့ၣ် ယကတပၢၢ်ထီၣ်လၢၤဘၣ်, ယကမံဘၣ်ဖးဖျီယသးလီၤ, ယကမံဘၣ်ဒၣ်ရၤယသးလီၤ. ဘၣ်ဆၣ်သနာ်က့န့ၣ် တဂီၤအံၤန့ၣ် လၢကစၢ်ယွၤအဘျုးအတၢ်ဆိၣ်ဂ့ၤအဃိဒီး ကစၢ်ယွၤထိၣ်ဂဲၤထၢၣ်က့ၤပှၤ, ဒီးပဒိးန့ၢ်ဘၣ်မုၢ်ဂီၤအဃံအလၤတကးဒံးဘၣ် တဂီၤအံၤန့ၣ် ပဟဲ ဒီးဒိးန့ၢ်ဘၣ်တၢ်ခွဲးတၢ်ယာ်လၢပကဘၣ်အုၣ်ပသးအဃိဒီး ယစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်ဒိၣ်အါအါန့ၣ်လီၤ. စံးဘျုးဘၣ်စ့ၢ်ကီးဒ်ခိၣ်နၢ်သ့ၣ်တဖၣ်လၢဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးအံၤအဃိန့ၣ်လီၤ. ယနီၢ်ကစၢ်ဒၣ်ယဲ ယသးခုဒီးစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်ဒိၣ်အါအါလီၤ. လၢယတၢ်အိၣ်မူပူၤန့ၣ် ကစၢ်ယွၤဆိၣ်ဂ့ၤယၤစးထီၣ်လၢယအိၣ်ဖျဲၣ်ထီၣ်ဒီးတုၤလၢတနံၤအံၤန့ၣ် တၢ်လၢယတူၢ်အီၤတန့ၢ်ခီၣ်တကဲ, တၢ်လဲၤခီဖျိလၢယတူၢ်အီၤတန့ၢ်ခီၣ်တကဲန့ၣ် ယတတူၢ်ဘၣ်အီၤနီတဘျီဘၣ်အဃိဒီး ယစံးဘျုးက့ၤကစၢ်ယွၤအဘျုးအဖှိၣ်လၢယသးဒီဖျၢၣ်ညါလီၤ. ဒီးတၢ်ခံမံၤတမံၤန့ၣ် ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလၢ အဟ့ၣ်ယၤမိၢ်ပၢ်လၢအလုၢ်ဒိၣ်ပှ့ၤဒိၣ်, မိၢ်ပၢ်လၢအအဲၣ်ယွၤပျံၤယွၤဒ်သိးအံၤလီၤ. တဘျီဘၣ်တဘျီန့ၣ် ယတဲလီၤ ယမၤန့ၢ်ဘၣ်တၢ်မၤလိလၢယပၢ်အိၣ်လီၤ. အဝဲန့ၣ်ထီဘိန့ၣ် မုၢ်သးလဲၤတၢ်က့ၤတၢ်န့ၣ် ခါလီၤခီၣ်န့ၣ် ဘါထုကဖၣ်, ဟဲက့ၤမ့ၢ်တုၤန့ၣ် ဘါထုကဖၣ်အဃိသတးဒီး ပထံၣ်ဘၣ်လၢအတၢ်လဲၤတၢ်က့ၤန့ၣ် ထီဘိန့ၣ် ဘၣ်ဆိၣ်ဂ့ၤလၢကစၢ်ယွၤအဂံၢ်ဘါလီၤ. အဃိဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလၢပအိၣ်ဒီးမိၢ်ပၢ်လၢအအဲၣ်ယွၤပျံၤယွၤဒ်သိးအံၤအဃိဒီး ပဝဲဖိမုၣ်ဖိခွါသ့ၣ်တဖၣ်စ့ၢ်ကီး ပဘၣ်ဆိၣ်ဂ့ၤစ့ၢ်ကီးအဃိဒီး ယစံးဘျုးက့ၤကစၢ်အဘျုးအဖှိၣ်ဒိၣ်ဒိၣ်အါန့ၣ်လီၤ. တကတီၢ်နၣ်ရံၣ်အံၤန့ၣ် ယအဲၣ်ဒိးအုၣ်သးတၢ်လဲၤခီဖျိတစဲးလၢယထီၣ်အတီၤ 10 အခါ ယၤန့ၣ် ယမၤသ့ၣ်ဆၣ်တကွၢ်ဘၣ်, ဒီး ယမၤတဘၣ်ဒီး ယကျဲးစၢးအီၤအဂ့ၤကတၢၢ်လီၤ. ဘၣ်ဆၣ်သနာ်က့န့ၣ် လၢတၢ်ဒိးစဲးအစဲးန့ၣ် ယဒိးစဲးဝံၤတဘျီဃီန့ၣ် ယက့ၤကွၢ်လီၤက့ၤ ယက့ၤကွၢ်လီၤက့ၤတၢ်သံကွၢ်လၢသ့ၣ်ဆၣ်တဘ့ၣ်န့ၣ် ယက့ၤဂံၢ်ကွၢ်က့ၤအဖီသ့ၣ်တဖၣ်န့ၣ် ယတၢ် 40 မးတပှဲၤဘၣ်. ဖဲန့ၣ်ဆၢကတီၢ်န့ၣ် ယသးန့ၣ်ဘၣ်ကိၢ်ဘၣ်ဂီၤလီၤ. ဘီယမၤတၢ်မနုၤမးတဘၣ် ယဒိးစဲးဝံၤ ဃုဘ့ၣ်လဲၣ်တဘျီဃီန့ၣ် ယဟဲက့ၤလၢဟံၣ်ဒီး ယဘါထုကဖၣ်တၢ်လီၤ. ယတဲကစၢ်ဧၢ, မၤတၢ်လီၤလးလၢယဂီၢ်တက့ၢ်. ဒီးယတဲအီၤဒ်လဲၣ် စၢ်မ့ၢ်လဲၣ်န့ၣ် 6 လပိုင်းန့ၣ် အောင်စာရင်း ထွက်ထီၣ်လီၤ. ဘၣ်ဆၣ်သနာ်က့လၢတၢ်ဆၢကတီၢ်အိၣ်တ့ၢ်လၢယၤ 2 လါန့ၣ်နီၤ, ယကဖးလံာ်စီဆှံမ့ၢ်ဝးတဝီ, ယဘါထုကဖၣ်ဒီးယတဲကစၢ်ယွၤဒ်န့ၣ်, ယကဖးလံာ်စီဆှံမ့ၢ်ဝးတဝီဒီး 2 လါတီၢ်ပူၤန့ၣ်နီၤ, ကိးမုၢ်နွံဒဲးန့ၣ် ယကလဲၤမၤကဆှဲကဆှီသရိာ်, ယကလဲၤထူပျီဝံၤ, ယကလဲၤမၤပျီဝံၤ, ယဘါထုကဖၣ်ဒ်န့ၣ်စၢ်မ့ၢ်, ဒီးကိးမုၢ်နွံဒဲးန့ၣ် မ့ၢ်ဘၣ်လၢမုၢ်ဃုနံၤန့ၣ် ယလဲၤ, မုၢ်ဆါခီန့ၣ် ယလဲၤထွါပျီကၠိဘါယွၤလံ. ယကျဲးစၢးအီၤအဂ့ၤကတၢၢ်လီၤနီၤ. ဒီးလၢပကတဲလၢဖုၣ်လီၤလၢတၢ်ဒိးစဲး အောင်စာရင်း ထွက်ထီၣ်တဘျီဃီန့ၣ် ယနၢ်ဟူဘၣ်က့ၤတၢ်ကစီၣ် လၢပသကိးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်ထံၣ်ဘၣ်ဝဲလၢညါကတၢၢ်ဒီး ဆဲးဖိလၢပအိၣ်ဒီးတဲဘၣ်ပှၤ လၢပဖျိထီၣ်တၢ်ဒိးစဲးလီၤနီၤ. ယသးခုပသံးဒ်လဲၣ်မးန့ၣ် ယတဲတသ့ဘၣ်. လၢယတၢ်အိၣ်မူပူၤန့ၣ် တနံၤန့ၣ်န့ၣ် တၢ်တနံၤန့ၣ် ယသးခုအီၤဒိၣ်ကတၢၢ်လၢယတၢ်အိၣ်မူပူၤလီၤ. ယသးခုဒိၣ်မးလၢကစၢ်ယွၤဒိကနၣ်ယတၢ်ထုကဖၣ်အဃိလီၤနီၤ. ဒီး လီၢ်ခံတခီၣ်ခံခီၣ်န့ၣ် ပသရၣ်လၢပလဲၤထီၣ်ကၠိပလဲၤအိၣ်ဒီးလၢ border တဂၤန့ၣ် အဟဲလၢပအိၣ်ဒီး ဟဲတဲဘၣ်က့ၤပှၤလၢတၢ်ဒိးစဲးအဖီသ့ၣ်တဖၣ်, ဒီးအတဲကွဲတဘ့ၣ်ဘၣ်တဘ့ၣ် တုၤလၢသ့ၣ်ဆၣ်တဘ့ၣ်န့ၣ် ယတၢ်နုာ်လီၤ 40 တီတီလီၤ. အဃိသတးဒီး ယသးခုဒီးစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်ဒိၣ်အါလီၤနီၤ. ကစၢ်ယွၤတဂၤအံၤဂ့ၤလၢပဖီခိၣ်ဒိၣ်မးလီၤ. ယတဲလၢသးပူၤန့ၣ် ပဝဲသ့ၣ်တဖၣ်န့ၣ် ပတၢ်အဲၣ်အီၤန့ၣ် အဂံၢ်အဘါစၢ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် မ့ၢ်ကစၢ်ယွၤလၢအအဲၣ်ပှၤအဃိဒီး ယစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ဒီးအသီတခါန့ၣ် ဖဲလၢ 2019 နံၣ် 11 လပိုင်း 4 သီအဟါန့ၣ် ယအိၣ်လၢအန့ၣ်ခါ ယအီၣ်မ့ၤလၢဟါခီလီၤဒီး ယဒီပုၢ်ဒီဝဲၢ်သ့ၣ်တဖၣ်, တၢ်လၢယၤန့ၣ် ယမ့ၢ်အီၣ်မ့ၤန့ၣ် ယအီၣ်မ့ၤချ့ဒိၣ်မး ယတအီၣ်မ့ၤကယီကယီဘၣ် ယအီၣ်မ့ၤဖျဲၣ်, ယအီၣ်မ့ၤအီၣ်မ့ၤအယ့ဒီး ယပုၢ်သ့ၣ်တဖၣ်န့ၣ် ယကိာ်န့ၣ်ကတၢ်လၢညၣ်အဃံ ဒီးယအီၣ်မ့ၤန့ၣ် ယသးပှၢ်ကတၢၢ်လၢမညီကျါလီၤဒီး ယကိာ်ကတၢ်လၢညၣ်အဃံတဘျီဃီန့ၣ် ယဖုးယမဲာ်တကျိာ်နါတကျိာ်တဘျီဃီန့ၣ် ယလဲၤဃီၤလၢမ့ၢ်သပၢၤကပၤဒီး ယလဲၤယူၢ်လီၤပသံးမ့ၢ်ဝါတလိၣ်တလိၣ်တလိၣ် ဒီးယကွၢ်ယကနၣ်အဆံးတပ့ၤဘၣ် တၢ်အနီၢ်ခါန့ၣ်နီၢ်လီၤအဃိသတးန့ၣ် ယမၤတဘၣ်လၢၤဘၣ် ယအိၣ်ဃိလီၤ ယတဲမတၤတဂၤမးတဘူၣ်ဘၣ် ယမ့ၢ်တဲပၠးယမိၢ်ယပၢ်န့ၣ် အကကလးယၤန့ၣ် သ့ၣ်ယၤလံ ယသ့ၣ်ညါအဃိသတး ယတဲတဘူၣ်ဘၣ်. တဘျီန့ၣ် ယဖိသၣ်တဂၤန့ၣ် အအိၣ်လၢဖဲလဲၣ်ဖဲလဲၣ်သ့ၣ်ညါဘၣ် အကိာ်ကတၢ်လၢညၣ်အဃံန့ၣ် မၤဝဲတန့ၢ်လၢၤဘၣ် ပၢ်ဘၣ်ဟဲဆှၢလၢတီအူ ဒီးယဆိကမိၣ်က့ၤတၢ်တခါန့ၣ် ယပျံၤဒိၣ်မး ယမ့ၢ်ဟဲဘၣ်ဖုးလၢတီအူန့ၣ် ယကဘၣ်တူၢ်ဘၣ်တၢ်ခိၣ်ဖီမဲာ်ဆှးမ့ၢ်ဂ့ၤဒ်လဲၣ်န့ၣ် ယသူၣ်ပှၢ်သးပှၢ်န့ၣ် ယကိာ်ကတၢ်လၢညၣ်အဃံဒီးအီၣ်မ့ၤ တအီၣ်တၢ်မုၢ်နီၢ်ဘၣ်အဃိသတး ဒီးယဆိကမိၣ်က့ၤတဘူၣ်လၢၤဘၣ် ဒီးလၢမုၢ်နၤခီန့ၣ် ယဘါထုကဖၣ်လီၤ ယတဲကစၢ်ယွၤ မၤတၢ်လီၤလးလၢယဂီၢ်လီၤ. ယတဲယမိၢ်ယပၢ်တဘူၣ် ယမ့ၢ်တဲန့ၣ် ကဃါယၤလီၤ ကတဲယၤလီၤ အဃိသတးဒီး မၤတၢ်လီၤလးလၢယဂီၢ်တက့ၢ်နီၤ ယကိာ်ကတၢ်တခါအံၤန့ၣ် ကဟးမူၤအမၤကူၣ်ဝဲဘျ့ဘျ့ဆှီဆှီလၢနတၢ်ဆိၣ်ဂ့ၤလၢနတၢ်သးကညီၤ ဒီးလၢမုၢ်နၤခီယသးမံန့ၣ် ယဘါထုကဖၣ်တၢ်လီၤ. ဒီးမုၢ်ဆ့ၣ်ထီၣ်ယပၢၢ်ထီၣ်ဒီး ယယူၢ်လီၤကွၢ်ယထးပျ့ၤထံန့ၣ် တၢ်နီၢ်တခါန့ၣ် နီၢ်ဒၣ်လၢအတၢ်လၢတဟါမၢ်ဘၣ်. ဒီးမၤကဒီးသီတနၤဒီး ဒီတနံၤကျၢၤန့ၣ် ယအိၣ်ဒၣ်တယူၤတယူၤလီၤ ယကိာ်ယူၤခါန့ၣ် ယအဆင်တပြေဘၣ်အဃိသတး ယကွၢ်လီၤလၢမဲာ်ထံကလၤပူၤဒီး ယတူၢ်အီၤလီၤ. ဘၣ်ဆၣ်သနာ်က့န့ၣ် တၢ်ဃံတခါလဲၤဘျးဃာ်သးဖျဲးတတီၤလၢသ့ၣ်ညါဘၣ် တူၢ်အီၤန့ၣ် တတူၢ်ထဲဖျိးထီၣ်ဘၣ်. ဒီးယသးန့ၣ်ဘၣ်ကိၢ်ဘၣ်ဂီၤလီၤနီၤ. ယဘၣ်ယိၣ်ထဲယကိာ်ယူၤကဘၣ်ဒံးဘၣ်ဒိ ယကွၢ်လီၤလၢမၤဟူဒီး ယတူၢ်တူၢ်တူၢ်အဃိသတးန့ၣ် ဒီးနဆၣ်က့န့ၣ် ယဆဲးဘါထုကဖၣ်ကဒီးသီတနၤကဒီး ယဆဲးဘါထုကဖၣ်ကဒီးခံနၤတနၤ ဒီးမုၢ်ဆ့ၣ်ထီၣ်ယပၢၢ်ထီၣ်န့ၣ် ယဆိကမိၣ်လၢယတၢ်န့ၣ် အကဟါမၢ်ကွံာ်လီၤ. ဘၣ်ဆၣ်သနာ်က့န့ၣ် ယယူၢ်လီၤကွၢ်ယထးပျ့ၤထံန့ၣ် တၢ်နီၢ်တခါန့ၣ်အိၣ်ဒၣ်ဒ်လၢတဟါမၢ်ဒံးဘၣ်အဃိသတးဒီး ပကတဲလၢအဖုၣ်လီၤ. လၢ 3 နၤတနၤန့ၣ် ယဘၣ်ထုကဖၣ်ဝဲ ယတဲကစၢ်ယွၤဒ်လဲၣ်လဲၣ်န့ၣ်, တၢ်လၢယၤန့ၣ် လၢယဖိသၣ်ကဒဲဂၤန့ၣ် ယပ့ၢ်ဒိၣ်မး, နထီၣ်ကၠိန့ၣ် သရၣ်သ့ၣ်တဖၣ်န့ၣ် တဲဒၣ်လဲာ်ဝဲဒၣ်လၢနဒီပုၢ်ဝဲၢ်အကျါန့ၣ် နပ့ၢ်ကတၢၢ်လီၤနၤန့ၣ်, သရၣ်တဲယၤထဲန့ၣ် ယဆ့ၣ်ညါအဃိသတးန့ၣ် ယဘၣ်ထုကဖၣ်လီၤ. ယတဲကစၢ်ယွၤ နမ့ၢ်မၤဘျါန့ၣ် နမ့ၢ်ဟးမၤဟါမၢ်န့ၣ် ယကိးကတၢၢ်တခါအံၤန့ၣ် ကိးမုၢ်ဂီၤဒဲး ယမ့ၢ်ပၢၢ်ထီၣ်န့ၣ် ယကဘါထုကဖၣ်တၢ်, ဒီးယကဖးလံာ်စီဆှံကိးမုၢ်ဂီၤဒဲးလီၤ. ယမ့ၢ်ပၢၢ်ထီၣ်န့ၣ် ယမ့ၢ်တဘါထုကဖၣ်ဒီးဖးလံာ်စီဆှံ ယတခါလီၤဘၣ်, ယတဲတ့ၢ်တၢ်ဒီးကစၢ်ယွၤ ယအၢၣ်လီၤတ့ၢ်ဒီးကစၢ်ယွၤဒ်န့ၣ်စ့ၢ်ကီး ဒီးကစၢ်ယွၤန့ၣ် မၤတီကလုၢ်ဒီးယၤလီၤနီၤ. လၢမုၢ်သၢနံၤ သၢသီတသီအဂီၢ်န့ၣ် ယဂဲၤထၢၣ်န့ၣ် ယယူၢ်လီၤကွၢ်ယထါပျ့ၤထံန့ၣ် တၢ်မနုၤအနီၢ်ဘျါမးတအိၣ်လၢနီတမံၤဘၣ်အဃိဒီး ယစံးဘျုးက့ၤကစၢ်ယွၤအဘျုးအဖှိၣ်လၢသးလီၤ. ယတဲက့ၤမးတဘၣ်လၢၤဘၣ် ခီဖျိလၢကစၢ်ယွၤဒိကနၣ်ယတၢ်ထုကဖၣ်အဃိသတး ဒီးတယံာ်ဘၣ် လၢတလးဘၣ်တသီအနံၤန့ၣ် ယပၢၢ်ထီၣ်န့ၣ် ယမံပၢၢ်ထီၣ်နီၢ်ကၠးတဘျီဃီန့ၣ် ယဆၢထၢၣ်တဘျီဃီန့ၣ် ခါလီၤတဘျီဃီလီၤ. ယသးပ့ၤနီၣ်လၢယဘါထုကဖၣ်ဒီးဖးလံာ်စီဆှံ ခါလီၤတဘျီဃီန့ၣ် ယသးလဲၤ လၢယသးဖီအီၣ်တၢ်အဂီၢ်န့ၣ် ယသးလဲၤဟံးသ့ၣ်မုၣ်ဒ့, ယလဲၤခါလီၤတုၤလၢသ့ၣ်မုၣ်ဒ့အပူၤကပၤန့ၣ် ယခီၣ်ဒ့န့ၣ် ယယီၢ်ဘၣ်ထးတဘျီဃီလီၤ. ယယီၢ်ဘၣ်ထးတဘျီဃီန့ၣ် ယတဆိကမိၣ်လၢအဂ့ၢ်ဒံးဘၣ်, ဒီးယကွၢ်လီၤန့ၣ် ယခီၣ်ဒ့န့ၣ် ထးတဘိန့ၣ်ဖးထီညါ, ဘၣ်ဆၣ်သနာ်က့န့ၣ် ယခီၣ်ဒ့န့ၣ်တထူၣ်ဖျိဘၣ်. အဃိသတးဒီး ယဟံးဒီးသ့ၣ်မုၣ်ဒ့ဝံၤဒီး ယဟဲက့ၤထီၣ်ယဖီတၢ်လီၤ. ဝံၤဒီးလၢမုၢ်ဆါခီန့ၣ် ပသးလဲၤဘါယွၤဖံတဂၤန့ၣ် ကွဲဘါယွၤအိၣ်လၢဘီၣ်သိၣ်ကျီ, ဒီးအဝဲန့ၣ် ကွဲဘါယွၤန့ၣ် ပလဲၤဒီပုၢ်ဒီဝဲၢ်သ့ၣ်တဖၣ် ပှၤကညီလဲၤလၢအဂုၤအဂၤသ့ၣ်တဖၣ်န့ၣ် တဘၣ်နီတမံၤဘၣ်. အဖံတဂၤန့ၣ် အဟံၣ်မဲာ်ညါန့ၣ် အဖှံလီၤဃာ်ဝဲဒၣ်ဖဲဘ့ၣ်ပှၤသ့ၣ်တဖၣ်, ဒီးပှၤလဲၤလၢအဂၤန့ၣ် ပှၤတဘၣ်နီတမံၤဘၣ်. တုၤလၢယၤန့ၣ် ယလဲၤတုၤလၢဖံအဟံၣ်ခီၣ်ထံးတဘျီဃီန့ၣ် ယခီၣ်ဒ့ဘၣ်ဆူၣ်ကဒီးထးသီတဘျီ, ထးတဘိန့ၣ်အိၣ်လၢသ့ၣ်ဘၣ်အလိၤန့ၣ် လီၤဂံၢ်ဂၤသးလၢဖဲဘ့ၣ်ပှၤကျါအဃိသတးဒီး ပတထံၣ်အီၤဘၣ်နီၤ. ဒီးယလဲၤယီၢ်ဘၣ်ကဒီးထးတဘျီဃီ ယဖုးဘၣ်ပသံယသးလီၤ. ယယီၢ်ဘၣ်ထးန့ၣ်ခံဘျီလံနီၤ. ယဆိကမိၣ်ထီၣ်က့ၤတဘျီဃီ ယသ့ၣ်နီၣ်ထီၣ်တဘျီဃီလီၤ. တဂီၤအံၤန့ၣ်နီၤ ဒ်ယအၢၣ်လီၤတ့ၢ်တၢ်ဒီးကစၢ်ယွၤအသိးန့ၣ် ယတမၤလၢပှဲၤဘၣ်အီၤဘၣ်အဃိဒီး တၢ်မၤကွၢ်န့ၣ်ဘၣ်ယၤတဘျီဃီလီၤ. ယသ့ၣ်ညါက့ၤတဘျီဃီဒီး ယဃ့ပျၢ်က့ၤယတၢ်ကမၣ်လၢကစၢ်ယွၤအအိၣ်လီၤ. ယတဲကစၢ်ယွၤဧၢ ဝံသးစူၤလီၤ, ပျၢ်ဘၣ်ယတၢ်ကမၣ်လီၤနီၤ, ယတၢ်ဂံၢ်စၢ်ဘါစၢ်လီၤ. ပထံၣ်ဘၣ်က့ၤလၢကစၢ်ယွၤတဂၤအံၤန့ၣ်နီၤ အတၢ်အဲၣ်ပှၤန့ၣ် မ့ၢ်တၢ်အဲၣ်လၢအဒိၣ်ဝဲယိာ်ဝဲလီၤနီၤ. မ်မ့ၢ်တခီလၢပဝဲသ့ၣ်တဖၣ်န့ၣ် ပတၢ်အဲၣ်ဆၢက့ၤကစၢ်ယွၤန့ၣ် မ့ၢ်တၢ်အဲၣ်လၢအဂံၢ်စၢ်ဘါစၢ်လီၤနီၤ. ကစၢ်ယွၤန့ၣ်ထီဘိန့ၣ် ပထံၣ်လၢအိၣ်ကတဲာ်ကတီၤသးလၢကဆိၣ်ဂ့ၤပှၤ ထဲတမံၤလၢပကဃ့တၢ်လၢအအိၣ်လီၤနီၤ. ပမ့ၢ်ဃ့တၢ်လၢအအိၣ်န့ၣ် အဝဲကဆိၣ်ဂ့ၤပှၤ, ဒီးကမၤလၢပှဲၤန့ၢ်ပတၢ်ထုကဖၣ်သပှၢ်ကတၢၢ်လီၤန့ၣ် ပသမၢအီၤအလီၢ်တအိၣ်ဘၣ်. မ့ၢ်ယတၢ်အုၣ်သးလၢမုၢ်ဂီၤကတီၢ်နၣ်ရံၣ် 10 တက့ၢ်န့ၣ်လီၤ. တၢ်ဘျုး. တၢ်ဘျုးတၢ်ဖှိၣ်ဒိၣ်မးလီၤ. စံးဘျုးဘၣ်က့ၤဖိမုၣ်နီၣ်ဂံၢ်ခံ လၢအိၣ်ဒီးတၢ်အုၣ်သးအမ့ၢ်အတီ လၢမုၢ်ဆါဒီးကတီၢ်နၣ်ရံၣ်အဃိန့ၣ်လီၤ. နီၢ်နီၢ်ဖိကတဲတဘီခံဘီဒံးဧါ, မ့ၢ်တဲတဘီခံဘီ ဟဲထီၣ်, တဘီခံဘီ, ခံဘီသၢဘီ, ဟဲထီၣ်ဘၣ်တဲ တၢ်ဘျုးဒိၣ်မးနီၤ. ဆိကတၢၢ်သးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး, ဒီးယဆိကမိၣ်သးလၢယတဒိးန့ၢ်ဘၣ်လၢတၢ်ဆၢကတီၢ်တၢ်ခွဲးတၢ်ယာ်လၢၤဘၣ်, ဘၣ်ဆၣ်သနာ်က့န့ၣ် ပၢ်ဟ့ၣ်ယၤတၢ်ဆၢကတီၢ်အဃိဒီးစံးဘျုးအီၤဒိၣ်မး. ဒ်န့ၣ်အသိးစံးဘျုးဘၣ်စ့ၢ်ကီး ပခိၣ်ပနၢ်သ့ၣ်တဖၣ်လၢဟ့ၣ်ပဝဲဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢတၢ်ဆၢကတီၢ်တကတီၢ် လၢပကမၤလၤကပီၤသကိးဘၣ်ယွၤအဃိဒီး ပစံးဘျုးဘၣ်က့ၤပမိၢ်ပၢ်ခိၣ်နၢ်သ့ၣ်တဖၣ်ဒိၣ်မးန့ၣ်လီၤ. ဒီးယနီၢ်ကစၢ်ဒၣ်ယဲစ့ၢ်ကီး ယအဲၣ်ဒိးစံးဘျုးက့ၤပမိၢ်ခရံာ်တၢ်အိၣ်ဖှိၣ် စးထီၣ်လၢပဝဲၢ်သရၣ်ဒိၣ် ဒီးပခိၣ်ပနၢ်ပှၤမၤသကိးတၢ်ကိးဒံကိးနီၢ်ဂၤဒဲး, ဒီးတုၤလၢဖိလံၤအဆံးကတၢၢ်တဂၤ ဖဲလၢ 2022 လါအီးကထိဘၢၣ်န့ၣ် ယနီၢ်ကစၢ်ဒၣ်ယဲဒိးန့ၢ်ဘၣ်တၢ်ဆူးတၢ်ဆါလၢအမ့ၢ် တၢ်ချံတၢ်သၣ်သ့ၣ်တဖၣ်, သးနါပှၢ်ချံ သးနါပှၢ်အညၣ်အဖျၢၣ်သ့ၣ်တဖၣ်, ဒီးဖဲန့ၣ်အဘၣ်န့ၣ်လဲၤဒိးပျၢ်ယၤလၢကသံၣ်သရၣ်မုၣ်ဒီး ကသံၣ်သရၣ်မုၣ်န့ၣ်တဲဒၣ် ပမ့ၢ်တကွဲးခဲအံၤန့ၣ်န့ၣ် ဘၣ်ဆၣ်သနာ်က့န့ၣ် မ့ၢ်ဒိၣ်ထီၣ်န့ၣ် ကကဲထီၣ်တၢ်ကီတၢ်ခဲလီၤ. ဒီးပပာ်လီၤပသးလၢပကကွဲးလီၤ. ဒီးခီဖျိလၢကစၢ်ယွၤအတၢ်ဆိၣ်ဂ့ၤအဃိသတးဒီး ခီဖျိလၢ ပခိၣ်ပနၢ်သ့ၣ်တဖၣ် သ့ၣ်နီၣ်ယၤလၢတၢ်ထုကဖၣ်, ဒီးဆီၣ်ထွဲစ့ၢ်ကီးယၤလၢတၢ်မၤဘူၣ်မၤတီၢ်သ့ၣ်တဖၣ်, ဒီးခီဖျိလၢသုတၢ်ဆီၣ်ထွဲသ့ၣ်တဖၣ်အဃိဒီး ယနီၢ်ကစၢ်ဒၣ်ယဲ ယဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အသ့ကတၢၢ် ယပလးန့ၣ် မ့ၢ်တတၢ်အိၣ်ဘၣ်ဆၣ်သနာ်က့န့ၣ် ကစၢ်ယွၤဆိၣ်ဂ့ၤယၤ ယအိၣ်မူဘၣ်တုၤလၢမုၢ်မဆါတနံၤအဃိဒီး ယစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, ဒီးယစံးဘျုးဘၣ်က့ၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်ကိးဒံကိးနီၢ်ဂၤဒဲးဒိၣ်မးန့ၣ်လီၤ. ဒီးကစၢ်ယွၤအတၢ်ရဲၣ်တၢ်ကျဲၤန့ၣ် ခဲလၢာ်န့ၣ်ဂ့ၤဝဲလၢပဂီၢ်လီၤ. ပမ့ၢ်ထံၣ်လၢအကပီၤတကပၤန့ၣ် ကမ့ၢ်တၢ်သးခုလၢပဂီၢ်လီၤ. မ့ၢ်အဂ့ၢ်ဒ်လဲၣ်န့ၣ်နီၤ တၢ်မၤအသးလၢမုၢ်မဆါတနံၤသ့ၣ်တဖၣ်, မ့တမ့ၢ်လၢတၢ်မၤအသးဒ်သိးအံၤန့ၣ် တမ့ၢ်လၢပကထံၣ်လိာ်ဘၣ်ပသးဒ်သိးအံၤဘၣ်. ဒ်န့ၣ်အသိးတမ့ၢ်လၢပကရ့လိာ်မုာ်လိာ်ဘၣ်ပသးဘၣ်. ခီဖျိလၢထံကီၢ်တၢ်အိၣ်သးအဃိသတးဒီး, ဒီးယနီၢ်ကစၢ်ဒၣ်ယဲစ့ၢ်ကီးတဘၣ်တဲလၢယကဟဲကတိၤတၢ်လၢတၢ်မဲာ်ညါဒ်စါတဂ့ၤ, မဲာ်ညါလၢပဟဲထီၣ်ကၠိလၢတီအူဖဲအံၤန့ၣ် ပမ့ၢ်ဟဲဘါယွၤလၢအဝံၤနံၤန့ၣ် ပအိၣ်ဒၣ်လီၤလၢတၢ်လီၢ်ခံလီၤ. တဘၣ်တဲလၢပကဟဲထီၣ်တၢ်မဲာ်ညါတဂ့ၤ, တၢ်မဲာ်ညါလၢခိၣ်လၢတၢ်မဲာ်ညါအတၢ်သ့ၣ်တဖၣ်မးပတအိၣ်ဘၣ်. အဃိသတးန့ၣ် လၢတၢ်ခဲလၢာ်အဖီခိၣ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးယနီၢ်ကစၢ်ဒၣ်ယဲစ့ၢ်ကီး ယစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢယဒိးန့ၢ်ဘၣ် မိၢ်ပၢ်လုၢ်ဒိၣ်ပှ့ၤဒိၣ် လၢအဲၣ်ကစၢ်ယွၤ ပျံၤကစၢ်ယွၤ ဒ်န့ၣ်အသိး လၢဆိၣ်ဂ့ၤ လၢလုၢ်အီၣ်လုၢ်အီပှၤ ဒ်န့ၣ်အသိး ပစံးဘျုးကစၢ်ယွၤလၢဆိၣ်ဂ့ၤပှၤ. ယနီၢ်ကစၢ်ဒၣ်ယဲမ့ၢ်ဘၣ်တဲန့ၣ် အမိၢ်န့ၣ်တဲဒၣ် လၢပဒီပုၢ်ဝဲၢ်သ့ၣ်တဖၣ်အကျါန့ၣ်နီၤ, လၢပဆံးအခါန့ၣ် ပှၤလၢအဟီၣ်ဆူၣ်ကတၢၢ်န့ၣ် နံပါတ် 1 န့ၣ်ယၤလီၤ. ဒီးဒ်န့ၣ်အသိး ပှၤဂဲၤဆူၣ်ကတၢၢ်န့ၣ်ယၤလီၤ. ခီဖျိလၢယဂဲၤဆူၣ်အဃိသတးန့ၣ် ယခိၣ်ဃံအမဲာ်ညါတကျိၤန့ၣ်သ့ၣ်ဖး, ဘၣ်ဆၣ်သနာ်က့န့ၣ် ကစၢ်ယွၤဆိၣ်ဂ့ၤယၤတုၤလၢမုၢ်မဆါတနံၤအံၤလီၤ. ဒီးပတၢ်အိၣ်မူန့ၣ် ပအိၣ်မူဘၣ်တသီတသီန့ၣ် ကစၢ်ယွၤဆိၣ်ဂ့ၤပှၤလီၤ. ဒီးတုၤလၢထီၣ်တီ 10 ဘီန့ၣ် ထီၣ်ကၠိ ကၠိလီၤတဝာ်, ကၠိလီၤတဝာ်ဝံၤဒီး ထီၣ်ကၠိမးတမုာ်လၢ ခီဖျိလၢတၢ်ဆူးတၢ်ဆါမၤတံာ်တာ် ဒ်န့ၣ်အသိး ဖးလံာ်ဒီးတဘၣ်, တၢ်ဆူးတၢ်ဆါမၤတံာ်တာ်ဝံၤန့ၣ် တထီၣ်ကၠိအသီအံၤဘီန့ၣ် ဖးလံာ်တဘၣ်ဘီန့ၣ် လၢထီၣ်ကၠိတမုာ်လၢၤဘၣ်. ဒီးဘၣ်တနၤန့ၣ် အပၢ်န့ၣ် အတဲယၤဟ့ၣ်ဂံၢ်ဘါယၤ, တဲအမျိုးမျိုးလီၤ ဘၣ်ဆၣ်သနာ်က့န့ၣ် တန့ၢ်ဘၣ်. ဘီဒ်န့ၣ်တဲဒၣ် နတထီၣ်ကၠိလၢၤဘီန့ၣ် မ့ၢ်သူၣ်ဘံအဆံး မ့ၢ်ကူၣ်ဘံအဆံးမ့ၢ်ဘၣ်ဘီန့ၣ် နလဲၤမၤ, ဘီတဲ တတဲလၢမ့ၢ်ဘၣ် တဲလၢအုၣ်လီၤ တၢ်ထီၣ်ကၠိမးတမုာ်လၢၤဘီဒီး အပၢ်န့ၣ်တတဲလၢၤနီတမံၤလၢၤဘၣ်. ဒီးဖဲလၢ ယမ့ၢ်တချုးလၢယသးမ့ၢ်ဆၢထၢၣ်ဘီန့ၣ် သးစီဆှံန့ၣ်ထိၣ်ဘၣ်ယၤလၢယတီတဘၣ်လၢၤဘၣ်. ဘီဂီၤခီယဂဲၤထၢၣ်ဘီန့ၣ် ကူထီၣ်ကၤထီၣ်ဘီန့ၣ် လဲၤထီၣ်ကၠိလီၤ. ဘၣ်ဆၣ်သနာ်က့န့ၣ် တနံၤန့ၣ် တဖျိဘၣ် ခီဖျိလၢ ဖးလံာ်ဒၣ်ဆံးတပျ့ၤ ကၠီပျ့ဆူၣ်ဒီး မၤလံာ်တဘၣ်လၢၤဘီန့ၣ် အတီ 10 ဘီန့ၣ် သ့ၣ်ညါလီၤလံာ်ကီ ဝဲလီၤတဲာ်တၢတနံၤ ဘီခံနံၤတနံၤန့ၣ် ကစၢ်ယွၤဆိၣ်ဂ့ၤအဒိးန့ၢ်ဘၣ်ကဒီးတၢ်ခွဲးတၢ်ယာ်လၢ ကမၤလိဘၣ်ဒီးအတီ 10 အသီကဒီးတနံၤ ဒီးခံနံၤတနံၤဘီန့ၣ် တၢ်ဆိၣ်ဂ့ၤဆိၣ်ဝါန့ၣ် ပဖျိထီၣ်ဘၣ်လီၤ. ဒီပုၢ်ဝဲၢ်ခံဂၤန့ၣ်ဖျိတဘျီဃီလီၤ. ဒီးပဒိးန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ် လၢပကမၤလိဘၣ်ကဒီး college ကၠိ, ဒီးခီဖျိလၢပမိၢ်ပပၢ် ပမုၢ်ဂၤဖါတံၢ်သ့ၣ်တဖၣ် တၢ်ဆီၣ်ထွဲ တၢ်တိစၢၤမၤစၢၤအဃိသတးဒီး ပမၤလိဘၣ် college ကၠိန့ၣ် သၢနံၤတဝာ်န့ၣ်တဝံၤဘၣ်. ခီဖျိလၢ တၢ်ဆူးတၢ်ဆါဟဲပၢၢ်ထီၣ်အဃိသတးဒီး ပအိၣ်ပတုာ်ဘၣ် ဒီးတုၤလၢခဲအံၤလီၤ. ဘၣ်ဆၣ်သနာ်က့န့ၣ် ပမ့ၢ်တမၤလိဘၣ်တၢ်ဘၣ်, ဘၣ်ဆၣ်သနာ်က့န့ၣ် ပအိၣ်လၢဟံၣ်န့ၣ် ပမၤဘၣ်တၢ်သးခုကစီၣ်ဒီးပမိၢ်ပပၢ်သ့ၣ်တဖၣ်, ဒီးလၢအကျါန့ၣ် အပၢ်န့ၣ်မ့ၢ်ဟဲလၢတီအူန့ၣ် က့ၤစိာ်န့ၢ်ပှၤဆီဒံၣ်, ဒီးပဆါဆီဒံၣ် ဆါဖဲန့ၣ် အီၣ်ဖဲန့ၣ် ဒီးပှၤဂၤမ့ၢ်ဟဲစ့ၢ်ကီး ပဒိးအီၣ် အီၣ်သကိးလီၤန့ၣ် တၢ်မ့ၢ်အီၣ် မၤတၢ်သးခုကစီၣ်ယဲန့ၣ် ပှၤတနီၤန့ၣ် ကတဲပှၤဒ်လဲၣ်န့ၣ် ပတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် ပဆါဆီဒံၣ်န့ၣ် မ့ၢ်ဒၣ်လၢတၢ်သးခုကစီၣ်တၢ်ဖံးတၢ်မၤအဂီၢ်စ့ၢ်ကီးလီၤ. ဒီးတဆီဘၣ်တဆီန့ၣ် ကစၢ်ယွၤဆိၣ်ဂ့ၤပတၢ်အိၣ်မူ, ဒီးတုၤလၢလါ 2022 လါယူၤလံ 2 သီန့ၣ် တၢ်ဒုးတၢ်ယၤန့ၣ် ဟဲတုၤဃီၤလၢပအိၣ်, ဒီး တၢ်ဒုးတၢ်ယၤဟဲကဲထီၣ်အသး တုၤလၢမုၢ်ဃ့ၢ်ထီၣ်ဘီန့ၣ် မုၢ်ဃ့ၢ်လီၤဘီန့ၣ် ကဘီယူၤန့ၣ်ဟဲ, ကဘီယူၤန့ၣ်ဟဲတၢ်ကလဲၤခးတၢ်န့ၣ် ဟဲခီၣ်ဘၣ်လီၤလၢပအိၣ်တကပၤလီၤ. ဘီသီၣ်ဂူာ်သီၣ်ဂၤသံဝဲဒီး ပပျံၤသံတၢ်ဝဲယၤန့ၣ် ဝံဒီးထၢၣ်တဖျၢၣ်လၢဟံၣ်ဖီလာ် ဝ့ၢ်ဝီၤဝ့ၢ်ဝီၤ ဟးထီၣ်ဟးလီၤ ဟးထီၣ်ဟးလီၤပသံ, ဘီန့ၣ်လၢယသးပူၤန့ၣ် ယထးခိၣ်န့ၣ်ဟဲဖျိးထီၣ်လၢ ယွၤမၤစၢၤပှၤတုၤခဲကနံၣ်အံၤလီၤ. ယွၤကမၤစၢၤပှၤတုၤတၢ်လၢတၢ်ပှဲၤလီၤ. သီၣ်ဒီယူၢ်လီၤ သီၣ်ဒီကတီၢ်လီၤ. ဘီန့ၣ် ပဒ့မ့ၢ်အကျါတဂၤန့ၣ် တဲဒၣ် လံာ်စီဆှံအသီဟဲပၢၢ်ထီၣ်တဆၢနီၤ တဲဒၣ် လၢယၤအံၤ, ဘီန့ၣ်တဲ တမ့ၢ်လၢတခါန့ၣ်ဘၣ် ယသးပူၤန့ၣ်ဟဲထီၣ်ဒၣ်ဒ်စါလီၤ. ဒီးဖဲန့ၣ် ကစၢ်ယွၤဆိၣ်ဂ့ၤပှၤလီၤ. ဒီးတုၤလၢကတီၢ်ဒီးနၣ်ရံၣ်အံၤ ကစၢ်ယွၤမၤပူၤမၤဖျဲးပှၤလၢတၢ်ကီတၢ်ခဲလီၤ. ဒီး ပစံးဘျုးဘၣ်က့ၤ ပမိၢ်ပပၢ်ပခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ ဟ့ၣ်ပှၤ တူၢ်လိာ်မ့ၢ်ပှၤတၢ်လၢတၢ်ပှဲၤလီၤ. ပထိၣ်သတြီၤဒီးတၢ်မနုၤမးတန့ၢ်ဘၣ်. ဒီးဒ်န့ၣ်အသိး ယနီၢ်ကစၢ်ဒၣ်ယဲစ့ၢ်ကီး ယဲစံးဘျုးစ့ၢ်ကီးကစၢ်ယွၤဘျုးအဖှိၣ်ဒိၣ်မးလၢ တနံၤအံၤန့ၣ် ယကမၤလိဘၣ်ကဒီးကစၢ်, ယကမၤလိဘၣ်ကစၢ်ကလုၢ်ကထါအဃိန့ၣ် ယစံးဘျုးကစၢ်ယွၤဘျုးအဖှိၣ်ဒိၣ်မးန့ၣ်လီၤ. ဒီးယအဲၣ်ဒိးဖးထီၣ်စ့ၢ်ကီးလံာ်စီဆှံတဆၢ ဖျါဝဲဒၣ်ဖဲလံာ်အ့းဖ့းစူးအဆၢဒိၣ် 5 အဆၢဖိ 16 ဒီးတုၤလၢ 17 ပာ်ဖျါထီၣ်န့ၢ်ပှၤ, ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ် မ့ၢ်အအၢအသီလီၤ. မၤသးဒ်န့ၣ်ဒီး ကဲထီၣ်လၢပှၤဟးဂီၤဖိတဂ့ၤ. မ့မ့ၢ်တၢ်ဘၣ်ကစၢ်အသးဒ်လဲၣ်ဒ်လဲၣ်န့ၣ် သ့ၣ်ညါနၢ်ပၢၢ်တက့ၢ်. လံာ်စီဆှံတတီၤအံၤန့ၣ် မ့ၢ်ဝဲဒၣ် သရၣ်ဖးဒိၣ်စီၤပီလူးကွဲးန့ၢ်ဝဲဒၣ် ပှၤအ့းဖ့းစူးဖိသ့ၣ်တဖၣ်, ကွဲးဒုးသ့ၣ်နီၣ်ထီၣ် ကွဲးဟ့ၣ်ဂံၢ်ဘါဝဲအဝဲသ့ၣ်တဖၣ်, ဒ်န့ၣ်အသိးကွဲးန့ၢ်စ့ၢ်ကီး ပဝဲကစၢ်ဖိမုၣ်ဖိခွါလၢမုၢ်မဆါတနံၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီး ပတၢ်အိၣ်မူန့ၣ် ခီဖျိလၢကစၢ်ယွၤအတၢ်ဆိၣ်ဂ့ၤပှၤ, ဒီးကစၢ်ယွၤဆိၣ်ဂ့ၤပှၤန့ၣ် အိၣ်ဒီးအတၢ်ရဲၣ်တၢ်ကျဲၤအတၢ်တိာ်လၢပဂီၢ်သ့ၣ်တဖၣ်, လၢပဂီၢ်န့ၣ်အိၣ်ဒီး ကစၢ်ယွၤန့ၣ်အိၣ်ဒီးအဆ့ၣ်စံယါသ့ၣ်တဖၣ်, လၢတနံၤတနံၤပတၢ်အိၣ်မူန့ၣ် ပကဘၣ်အီၣ်လၢအဆၢကတီၢ်, ပကဘၣ်မံလၢအဆၢကတီၢ်, ပကဘၣ်မၤတၢ်လၢအဆၢကတီၢ်, ဒ်န့ၣ်အသိး ပကဘၣ်မၤလိတၢ်လၢအဆၢကတီၢ်, ပဝဲသ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ် ပမ့ၢ်ပှၤမၤလိတၢ်ဖိသ့ၣ်တဖၣ်လီၤ. ဒီးဒ်န့ၣ်အသိး အလီၢ်မ့ၢ်အိၣ်လၢပကဘၣ်ဟ့ၣ်ခီဟ့ၣ်နီၤ ပှၤလၢအလိၣ်ဘၣ်ပတၢ်မၤစၢၤသ့ၣ်တဖၣ်စ့ၢ်ကီး ပကဘၣ်ဟ့ၣ်ခီဟ့ၣ်နီၤစ့ၢ်ကီး, ဒီးဒ်န့ၣ်အသိး တနံၤဘၣ်တနံၤပတၢ်အိၣ်မူန့ၣ် တၢ်ရ့ဒိၣ်ကတၢၢ်တမံၤလၢပတၢ်အိၣ်မူန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ ပစီဆှံထီၣ်ပသးဒီး သူၣ်ဘူးဃီၤပသးဒီးယွၤ, ရ့လိာ်မုာ်လိာ်ပသးဒီးကစၢ်ယွၤ, ဒီးဒ်န့ၣ်အသိး အဘူးကတၢၢ်လီၤကတီၢ်နၣ်ရံၣ်အံၤန့ၣ် ယွၤပှၤမ့ၢ်ယွၤပှၤစီဆှံလၢကတီၢ်နၣ်ရံၣ်သ့ၣ်တဖၣ် လၢမဲာ်သကိးမဲာ်သ့ၣ်တဖၣ်မ့ၢ်ဂ့ၤ, လၢ online သ့ၣ်တဖၣ်မ့ၢ်ဂ့ၤ, ပနာ်သပှၢ်ကတၢၢ်လၢကစၢ်ယွၤကသးခုဒိၣ်မးလၢပဃိလီၤ. ခီဖျိလၢပဟ့ၣ်ပဆၢပကတီၢ်လၢအဂီၢ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် ပတၢ်အိၣ်မူန့ၣ်အိၣ်ဒၣ်လၢကစၢ်ယွၤစုပူၤလီၤ. ကစၢ်ယွၤန့ၣ်တတဲပှၤလၢပကဘၣ် ပမ့ၢ်အိၣ်အနံၣ် 80, 90, 100 မး ပကဘၣ်သံဘၣ်. တတဲဘၣ်ဃးပှၤနီတမံၤဘၣ် ခီဖျိလၢအိၣ်လၢအစုပူၤလီၤ. မ့ၢ်အဲၣ်ဒိးကိးက့ၤပှၤအဆၢကတီၢ်န့ၣ် ကိးက့ၤပှၤလီၤ. အဃိသတးဒီး ထီဘိတဘိယူၢ်ဃီန့ၣ် ပကဘၣ်အိၣ်ဒီး တၢ်အိၣ်ကတဲာ်ကတီၤပသး, တနံၤန့ၣ် 24 နၣ်ရံၣ်န့ၣ် ကစၢ်ယွၤဟ့ၣ်ပှၤတၢ်ဆၢကတီၢ်ဒ်သိးသိးလီၤ. တဟ့ၣ်ပိာ်ပှၤနီတဂၤဘၣ်. ဒီးတနံၤတနံၤပတၢ်အိၣ်မူန့ၣ် ပအိၣ်မူအီၤဒ်လဲၣ်န့ၣ် ပနီၢ်ကစၢ်ပသ့ၣ်ညါလီၤပသးလီၤ. ယနီၢ်ကစၢ်ဒၣ်ယဲစ့ၢ်ကီး တနံၤတနံၤ တၢ်ဆၢကတီၢ်လၢကစၢ်ယွၤဟ့ၣ်ယၤန့ၣ် ယအိၣ်မူဒ်လဲၣ်န့ၣ် ယသ့ၣ်ညါလီၤစ့ၢ်ကီးယသးလီၤ. အဃိသတးဒီး ဖဲလၢတၢ်ဆၢကတီၢ်ဒီးပှၤဆၢကတီၢ်န့ၣ် ပကအိၣ်ကတဲာ်ကတီၤပသး, ဒီးပကအိၣ်မူဟ့ၣ်ထီၣ်တၢ်ဂ့ၤကတၢၢ်ဒ်သိး ပှၤခံတၢ်လၢ် ပှၤယဲၢ်တၢ်လၢ် အိၣ်မူဟ့ၣ်ထီၣ်တၢ်ဂ့ၤကတၢၢ်အသိး ဒ်သိးဒီးမုၢ်တနံၤန့ၣ်လၢပဂီၢ်န့ၣ် တၢ်ကလုၢ်ကသီၣ်ထီၣ်ဝဲဒၣ် ကုၢ်လၢအဂ့ၤဒီးအကလုၢ်တီ, နအိၣ်လၢတၢ်စှၤအဖီခိၣ်ဘၣ်ဆၣ် နကလုၢ်တီ, လဲၤနုာ်ဆူနကစၢ်တၢ်သးခုအပူၤန့ၣ်တက့ၢ်. တၢ်ကလုၢ်လၢအမုာ်အံၤန့ၣ် ပဆၢဒိးန့ၢ်ဘၣ်အီၤကိးဂၤဒဲးလီၤ. အဃိသတးဒီး ကမ့ၢ်ပဝဲကိးဒံကိးနီၢ်ဂၤဒဲး ပတၢ်န့ၢ်သါန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်ပသးလၢမုၢ်ဂီၤကတီၢ်နၣ်ရံၣ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤပတၢ်အိၣ်မူ ဒီးပၢဘၣ်ဆှၢဘၣ်ကဒီးပတၢ်အိၣ်မူဆူညါဒီးတုၤလၢတၢ်လၢတၢ်ပှဲၤန့ၣ်တက့ၢ်. တၢ်ဘျုး. တၢ်ဘျုးတၢ်ဖှိၣ်ဒိၣ်မးလီၤ. ခဲအံၤပကသးဝံၣ်တၢ်, ပကက့ၤသးဝံၣ်ကဒီးအသီတဂီၤနီၤ, မ့ၢ်အသီတဂီၤဒီးပကမၤကတၢၢ်စ့ၢ်ကီး တၢ်အုၣ်သးဖိ, တၢ်လဲၤခီဖျိဖိ စှၤကီးစ့ၢ်ကီးန့ၣ်လီၤ. မ် တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပဝဲသရၣ်သးဒ် ဒီးဖိမုၣ်ဖိခွါသ့ၣ်တဖၣ် လၢတဂီၤညါအံၤန့ၣ် ဟဲ ဒီးဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိ တၢ်အုၣ်သးသ့ၣ်တဖၣ် ကဲထီၣ်တၢ်ဂံၢ်တၢ်ဘါနီၢ်နီၢ်လၢပဝဲသ့ၣ်တဖၣ်ပဂီၢ်, အဃိဒီးယစံးဘျုးဘၣ်က့ၤအဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ.